ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဂၤဒဲးနီၤ. တၢ်တဟါညါအံၤဒုး ပတိၢ်လိာ်ကဒီးသးဒီး FS Karen Story လီၤလံနီၤ. အဃိန့ၣ်ဒုး တၢ်တဟါညါအံၤဒုး ယကဟဲတဲပၠးကဒီးန့ၢ်သုလၢမိၤဆိဒီးနီၤ. မိၤဆိဒုး အဃိန့ၣ် ဒီပုၢ်ဒီဝဲၢ်သ့ၣ်နီၤ, သုကနၣ်တၢ်တဲတဖျၢၣ်မ့ၢ်ဝံၤန့ၣ်နီၤ သးပ့ၤနီၣ် comment ဖဲတၢ်ဖးလၢ်တဂ့ၤနီၤ. အဃိန့ၣ် သုတဲပၠးယၤ, ဘၣ်မနုၤဃိလၢဒုး ပကတဲတ့ၢ်မးတနီၤနီၤဒုး ကနၣ်မိၤဆိလဲၤလိာ်ဘၣ်ဒုး တၢ်လီၢ်ထီၣ်ဘၣ် ဘျဲထီၣ်ဘၣ်အိၣ်အံၤမး. မ့ၢ်သုမ့ၢ်ကနၣ်မနုၤဒုး တၢ်တဲဒီးသု comment ဖဲတၢ်ဖးလၢ်န့ၣ်. ဘၣ်ဆၣ်သနာ်က့ မ့မ့ၢ်လၢသၣ်မံယီၤသူတဒ်န့ၣ် ပကတဲလၢခံမးနီၤ. ဘၣ်မနုၤဃိလၢ ပဒီပုၢ်ဝဲၢ်ကၠီၤတဂၤဒုး ခါခါဒုး တချုးတဒါဒံးဘၣ်နီၤနီၤ. ဒီးမိၤဆိလၢယီၤသ့ၣ် သုကဘၣ်အိၣ်ခိးတစဲးဖိ ဝံသးစူၤနီၤ နၢ်ပၢၢ်ဘၣ်ပှၤယ့နီၤ. ပမၤတၢ်သ့ၣ်တၢ်ဆဲးသ့ၣ်တမ့ၢ်လၢအညီဘီၣ်ယံၤဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်ဒုး တၢ်တဟါညါန့ၣ်နီၤ ပကဟဲတဲလၢမိၤဆိ, မိၤဆိဖုကျိၣ်နီၤ. တၢ်လၢမိၤဆိဖုကျိၣ်တဂၤအံၤန့ၣ် အဂ့ၢ်အကျိၤဒုးကမၤသးကဲလဲၣ်နီၤ. အဃိန့ၣ် ပတမၤယံာ်မၤနီၢ်သးနီၤ ပကလဲၤလၢတၢ်တဲလီၤနီၤနီၤ. အဃိန့ၣ် တချုးလၢနသုကနၣ်တၢ်တဲဘၣ်န့ၣ်နီၤ နသုမ့ၢ်ထီထီၣ်ပၠးလီၤနါကါနီၤ. နသုမ့ၢ်ထီပၠးနါကါ နကနၣ်လၢတၢ်ဘှ့ၣ်တၢ်ဘှီၣ်ပူၤန့ၣ် ဘံၣ်လီၤမဲာ်ဒီး နဆိကမိၣ်ထွဲနီၤ ဖဲအဝဲသ့ၣ်သ့ၣ်န့ၣ်လဲၤဖဲန့ၣ်လဲၤဖဲန့ၣ်နီၤ. အဃိန့ၣ်ကမုာ်ထဲလဲၣ်နီၤနီၤ. အဃိဒီပုၢ်ဝဲၢ်နီၤ, အဃိန့ၣ် ပတမၤယံာ်မၤနီၢ်သးဘျီ ပှၤတဲဝဲဒၣ်လၢညါတဘျီနီၤ အဝဲဒၣ်ဖုသးပှၢ်အိၣ်တၢ်တဂၤနီၤ. ဖုသးပှၢ်တဂၤန့ၣ်နီၤ အသးနံၣ်ဘူးဒီးန့ၣ် ဘူးဒီး 60 ဘျဲၣ်ဘျဲၣ်လံ. ဖုသးပှၢ်တဂၤန့ၣ် အါတက့ၢ်ပှၤကိးလၢဖုကျိၣ်ဖုကျိၣ်လီၤ. ဖုကျိၣ်တဂၤနီၤ ကဲဒၣ်မိၤဆိဖးဒိၣ်တဂၤအံၤလီၤ ဖုကျိၣ်တဂၤအံၤ. တၢ်လၢဖုကျိၣ်တဂၤအံၤန့ၣ် ပှၤဒူပူၤသဝီပူၤသ့ၣ်တဖၣ်န့ၣ် အဝဲပကတဲတ့ၢ်မးနီၤ ဖုကျိၣ်မ့ၢ်လဲၤထီၣ်လၢပှၢ်ပူၤတဘျီလၢ်လၢ် မၢဟးဃုအီၣ်ဃးအီၣ်တၢ်တဘျီလၢ်လၢ်နီၤ ပှၤသဝီဖိဒုးနာ်အီၣ်မးဘူၣ်လံမး အါတက့ၢ်လၢပှၤစဲး အါတက့ၢ်ပှၤအဲၣ်အီၤယံၤလီၤ ဖုကျိၣ်တဂၤနာ်က့သ့ၣ်န့ၣ် လဲၤဃုခါတၢ်ပှၢ်ပူၤတဘျီလၢ်လၢ်န့ၣ်နီၤ မ့ၢ်လဲၤနီၤဒ်န့ၣ် အဝဲသ့ၣ်သ့ၣ်န့ၣ် လဲၤမ့ၢ်တ့ၢ်ခံနၤသၢနၤဟဲက့ၤတဘျီနီၤ. ဟဲက့ၤဟဲကိၢ်ဟဲကိၢ်တုၤလၢမ့ၢ်လဲၤခးအီၣ်ဒီးတၢ်န့ၣ် လဲၤမံဒီးခံနၤသၢနၤတဘျီ တၢ်လၢဖုကျိၣ်န့ၣ်နီၤ. ဃုခါတၢ်မုာ်မး အါတက့ၢ်လၢဟးတဂၤလီၤ ဟးအါဂၤဟးတမုာ်ဘၣ် တၢ်လၢဖုကျိၣ်တဂၤအံၤနီၤ. မ့ၢ်ခးအီၣ်တၢ်တဘျီလၢ်လၢ်န့ၣ် မ့ၢ်ဟဲက့ၤန့ၣ်နီၤ တၢ်ဖိတၢ်လံၤန့ၣ် လၢစုလိၤန့ၣ် ပၣ်မးမးလီၤ. တဟဲက့ၤကလီဒုးတအိၣ်နီတဘျီဘၣ်နီၤ. ဒ်သိးတၢ်ဖိတၢ်လံၤအဒိၣ်အထီမ့ၢ်တပၣ်နာ်က့သ့ၣ်န့ၣ် ပကတဲတ့ၢ်မးဒ်သိးတၢ်ဖိတၢ်လံၤလၢအဆံးတကလုာ်တကလုာ်န့ၣ် တၢ်ပၣ်ထီဘိလီၤနီၤ ဖုကျိၣ်ဂၤအံၤ. အဃိန့ၣ်ဒီး ပှၤကညီလၢအဝဲဒၣ် ပကတဲမးယပှၤကညီလၢသဝီပူၤသ့ၣ်မ့ၢ်ဂ့ၤ, ပှၤကညီလၢသဝီလၢအဂုၤအဂၤသ့ၣ်မတၤ ဘၣ်ဃးလၢဖုကျိၣ်န့ၣ် ပှၤနၢ်ဟူဘၣ်ဂ့ၤယံၤလီၤနီၤ ဖံးအါတဖံးအါန့ၣ်နီၤ. အဃိန့ၣ်ဒီး ဖဲသဝီပူၤပှၤကညီ ပကတဲတ့ၢ်မးမိၤဆိလၢတမ့ၢ်လၢအဖံးဖံးအါသ့ၣ်တဖၣ် မိၤဆိဆံးဧါ မိၤဆိအဒိၣ်ဧါ မိၤဖိစၢ်သ့ၣ်န့ၣ် ပှၤမိၤဆိသီဧါ မိၤဆိလီၢ်လံၤဧါသ့ၣ်တဖၣ်န့ၣ် လၢသဝီဃၢၤနာ်က့သ့ၣ် မိၤဆိဃၣ်ဃၢၤသ့ၣ်တဖၣ်န့ၣ် ဘၣ်ဘျီခီန့ၣ် အဝဲသ့ၣ်သ့ၣ်န့ၣ် ဟဲအိၣ်သကိးဝဲဒၣ်ဖုကျိၣ်ယံၤ, ဟဲအိၣ်သကိးဝဲဖုကျိၣ်န့ၣ် ဘျီခီန့ၣ် အဝဲအဲၣ်ဒိးကွဲတၢ်တဲအီၤ ဖု တၢ်တဲအီၤ. အဃိန့ၣ် နမ့ၢ်လဲၤလၢပှၢ်ပူၤဒီး တဲဝဲလဲၤကွဲဝဲယံၤမးနီၤ တဲဝဲဒၣ် ပအဲၣ်ဒိးလဲၤခးတၢ်လၢနသုယံၤဒီး ပအဲၣ်ဒိးလဲၤခးနၤတဘျီဘျီယံၤ တၢ်တဲအီၤ. နီၤ တၢ်လၢဖုကျိၣ်တဂၤအံၤနီၤ တၢ်တဲဝဲဒၣ်နီၤ အမ့ၢ်ပတဲဒိတဘျီတခီၣ်န့ၣ်နီၤ ပှၤတမှံၤသ့ၣ်မတၤ ပှၤဒူဖိသဝီဖိလၢအဂုၤအဂၤသ့ၣ်မတၤန့ၣ် မ့ၢ်ဟဲကွဲအီၤလၢလဲၤဃုခးတၢ်လၢပှၢ်ပူၤန့ၣ်နီၤ. အဃိန့ၣ် ဖုကျိၣ်န့ၣ်နီၤ မ့ၢ်ဘၣ်ပတဲဒိတၢတထံၣ်အီၤန့ၣ် ဖုကျိၣ်န့ၣ် မ့ၢ်လဲၤခးစၢၤဝဲဒၣ်န့ၣ် ကဘၣ်ထီၣ်ခးလၢသ့ၣ်ခံဒီး ကဘၣ်အိၣ်ခိးဝဲတၢ်ဖိတၢ်လံၤန့ၣ် မ့မ့ၢ်ကဲကဲန့ၣ်ဟီဒ်န့ၣ် ဖုကျိၣ်န့ၣ် လဲၤစၢၤဝဲသ့ၣ်တဘျီဘျီညါ. ဘၣ်ဆၣ်သနာ်က့ မ့မ့ၢ်လၢဟးလူၤဟးဃိအီၤ ဟးမၤတၢတၢ်ဖိတၢ်လံၤလၢဟီၣ်ခိၣ်ဒ့ မ့ၢ်လၢအိၣ်ခိးလၢသ့ၣ်ခံဘၣ်နီၤ ဒ်နလူၤယၤလူၤ ပှၤဟးနီၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဧါ. မ့မ့ၢ်ကဲကဲန့ၣ် ဖုကျိၣ်န့ၣ် တလဲၤဝဲနီတဘျီဘၣ်. ဘၣ်မနုၤဃိလဲၣ် တဲဝဲဒၣ် တၢ်လၢနလဲၤတၢ်သ့ၣ်တဖၣ်နီၤ နလူၤဝဲတၢ်ဖိတၢ်လံၤသ့ၣ်တဖၣ်န့ၣ် ပှၤကညီဒ့ၣ်အါန့ၣ် အဝဲဒ့ၣ်လီၤဘၣ်ယိၣ်လီၤ. ဘၣ်မနုၤတၢ်လၢပှၢ်မုၢ်သီထီပူၤန့ၣ် နတသ့ၣ်ညါဘၣ်. တၢ်လၢ နတထံၣ်လၢနမဲာ်ဘၣ်န့ၣ် အိၣ်ဒီဒူၣ်ဒီထၢညါ. အဒိနလဲၤပူၤဒီဒူၣ်ဒီထၢလီၤဒီး တၢ်မ့ၢ်ကိးသီၣ်လၢနၤဒီး နဆိကမိၣ်လၢပှၤကိးနၤတၢ်ကွဲန့ၢ်လွဲန့ၢ်နၤညီတဲဝဲဒၣ်. အဃိန့ၣ် လဲၤပူၤဒီဒူၣ်ဒီထၢလီၤဒီး ဘၣ်သူၣ်ကိၢ်သးဂီၤထီၣ်လၢမဲာ်ညါတတီၤတီၤ လီၢ်ခံတတီၤတီၤန့ၣ် ပှၤအဝဲမၤတမုာ်ဘၣ်နီၤ. အဃိန့ၣ် အါတက့ၢ်လၢအဝဲလဲၤဝဲတဂၤလီၤ. တဲဝဲဒၣ်လၢဖုကျိၣ်န့ၣ်ဒီး သးမ့ၢ်လဲၤခးထီၣ်တဂၤန့ၣ်န့ၣ် သးသးနၢၤဒိၣ်န့ၢ်သးလဲၤအါဂၤဒံး. ဘၣ်မနုၤဃိနလဲၤတဂၤန့ၣ် တဘံဘူစၢၤသၢဘၣ်, တတ့တၢ်ယဲၢ်ဘၣ်, ဘၣ်လိၣ်သူၣ်ကိၢ်သးဂီၤထီၣ်လၢမဲာ်ညါယဲၢ်ဘၣ်, တဘၣ်လိၣ်သူၣ်ကိၢ်သးဂီၤထီၣ်လီၢ်ခံဘၣ်တဲန့ၣ်. အဃိန့ၣ်လဲၤမ့ၢ်ဘၣ်သးလဲၤမ့ၢ်တ့ၢ်မ့ၢ်တ့ၢ် မ့ၢ်ဘၣ်သးဟဲက့ၤဒီးဟဲက့ၤလီၤ တဲဖိစၢ်န့ၣ်နီၤ. အဃိန့ၣ် ဖဲသဝီပူၤန့ၣ် အိၣ်ဒီးတၢ်ဖိသၣ်ခံဂၤယဲၢ်နီၤနီၤ. တၢ်ဖိသၣ်ခံဂၤန့ၣ် ကအိၣ်ဒၣ်နံၣ် 25 နံၣ် 26 နံၣ်လံနီၤ. တၢ်ဖိသၣ်ခံဂၤန့ၣ် လၢဝဲန့ၣ် ပှၤကိးဝဲဒၣ် ဝဲဒၣ်ကၠီဘူဂီၤ, ကၠီဘူဂီၤဒီး ကၠီဖိဒံၣ်တဂၤနီၤ. ကၠီဖိဒံၣ်လၢကၠီဘူဂီၤန့ၣ် အဝဲသ့ၣ်ဒီသကိးလီၤ. အဝဲသ့ၣ်သ့ၣ်န့ၣ် ကဲဒၣ်ပကတဲတ့ၢ်မးလၢ ပှၤဃုခးတၢ်ဖိခံဂၤယဲၢ်လီၤ. ဘၣ်ဆၣ်သနာ်က့ အဝဲဘၣ်ဖဲဆၢကတီၢ်ခါန့ၣ် ဖဲမၤလိမၤဒိးထီၣ်သးခးလီၤမးနီၤ, ခးကျိခးဝါန့ၣ် တမ့ၢ်လၢမိၤဆိဖးဒိၣ်ပူၤမုၢ်နီၢ်န့ၣ်က့ဘၣ်. အဃိန့ၣ် ဘၣ်တနံၤန့ၣ် အဝဲသ့ၣ်သ့ၣ်န့ၣ် ဟးဃုခးဝဲဒၣ်ထိၣ်ဖိလံၣ်ဖိတၢ်သ့ၣ်တဖၣ်နီၤ, ဟဲက့ၤဘၣ်ဝဲတၢ်လီၢ်တတီၤနၤ. ဟဲက့ၤဘၣ်တၢ်လီၢ်တတီၤန့ၣ် အဝဲသ့ၣ်သ့ၣ်ကွၢ်ထံဝဲယၢ်ဟီ ယၢ်ဟီယၢ်ဟီနၤ, ကွၢ်ထံဘၣ်လၢမီပူၤဒီးနီၤ, ဝ့ၢ်မီပူၤတၢ်လီၢ်တတီၤဒီး ထံဆးနၤဒ်မူဝဲ ကွၢ်လီၤဒီးထံၣ်ဖဲမီပူၤဒီး မီကပိာ်ကပၤသ့ၣ်တဖၣ်န့ၣ် ဝ့ၢ်တၢ်ဖိတၢ်လံၤညါခီလီၢ်မ့ၢ်တၢ်ဃီတၢ်ဃီနီၤ. ဘၣ်ဆၣ်သနာ်က့န့ၣ် လၢထီးမံၤန့ၣ်နီၤ ထီးမံၤအခီၣ်လီၢ်န့ၣ် အါလၢကတၢၢ်တဲဝဲဒၣ် ကွၢ်လၢပိာ်စၢ်အံၤဘၣ်ဒီးအခီၣ်လီၢ်ဒီးအသီအိၣ်ယံၤ အလီၢ်လံၤတအိၣ်ယံၤ အတဲပိာ်စၢ်န့ၣ်နီၤ အဃိန့ၣ်ဒီး ဆိကမိၣ်န့ၣ်ဘၣ်ဒီးထီးမံၤသ့ၣ်တဖၣ်ဒီး အတၢ်ကဟဲလီၤအီၣ်ဆၣ်က့ၤကိးမုၢ်နၤကိးမုၢ်နံၤလီၤတဲဝဲဒၣ် ဘၣ်ဒီးအဝဲသ့ၣ်သ့ၣ်ဒီသကိးခံဂၤန့ၣ် တဲလိာ်သးန့ၣ်တဲခွါ ဘၣ်ဒီးတမံၤတမံၤဂ့ၤဒီး ခဲမဟါပလဲၤဟးလၢဝဲဒၣ် ဖုအိၣ်တပဲာ်ဒီး ဖုကျိၣ်တပဲာ် မ့ၢ်ပဟဲကကွဲစၢ်ပဟဲကိးခိးဆီခးတၢ်မ့ၢ်တၢ်လီၢ်တတီၤဒံး မ့ၢ်ဖုကျိၣ်န့ၣ် ကမၤယဲလဲၣ် မ့ၢ်ကဟဲပူၤဃီလၢပှၤယၤ အၢဒီးတဲဝဲခွါ တမံၤတမံၤပကသံကွၢ်စၢ်ပ မ့ၢ်ဟဲဒီးဟဲ ဟဲဘၣ်မၤဘၣ်ယံၤဘၣ်တဲဝဲ အၢန့ၣ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် က့ၤလီၤဝဲန့ၣ်နီၤ က့ၤကၠီတိၢ်ဖိလံၣ်ဖိလီၤက့ၤလီၤ က့ၤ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 တုၤလီၤဝဲ သဝီပူၤလီၤအီၣ်မ့ၤအီထံ မိၢ်ပၢ်န့ၣ် ဖီအီၣ်ကၠီ တဲဝဲဒၣ်ဝံၤလံ တဲဖိစၢ်န့ၣ်နီၤ အဝဲသ့ၣ်အီၣ်မ့ၤအီထံဝံၤလီၤကဘၣ်ဖဲန့ၣ် မုၢ်ဟါလီၤန့ၣ် မုၢ်ဃ့ၢ်လီၤ2နၣ်ရံၣ်3နၣ်ရံၣ်ဖဲန့ၣ်နီၤ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် အဝဲကွဲထီၣ်သးလီၤလဲၤဝဲလၢဖုကျိၣ်ဟံၣ်န့ၣ် အဝဲလဲၤ လဲၤလဲၤလဲၤတုၤဝဲဖဲဖုကျိၣ်ဟံၣ်လီၤနီၤ ကိးဟ့ၣ်ဖု ဟ့ၣ်ဖု ပှၢ်ဖုအီၤန့ၣ် ဘၣ်လၢအီၣ်မ့ၤဝံၤတိၢ်လီၤအဝဲဒၣ် အီၣ်ဝဲဒၣ်တဘျုးသးသၣ်ယၤ ကွၢ်လီၤမး ဖိဒံဖိသၣ်ကိးဒီးကွၢ်လံ ဘၣ်လၢဖိသၣ်ခံဂၤ ဒီးဖုလံ ဒီးဘၣ်မ့ၢ်မံၤအီၤဒီးဖုတဲ ဟဲထီၣ်လံပူၤသ့တဲဝဲ တဘျီန့ၣ် အဝဲသ့ၣ်ခံဂၤန့ၣ်လဲၤတဲဝဲ တၢ်တဲအီၤဒီးဖုက့ၤ မ့ၢ်ဟဲလၢဖုအိၣ်မ့ၢ်တၢ်လိၣ်တၢ်လဲၤ ဖုဘၣ်မၤစၢၤနီၤမနုၤဒုးအိၣ်လဲၤတဲဝဲဒၣ် သးတထံၣ်န့ၣ်ဟဲလၢဖုအိၣ်ကကျီဒီးတဲဝဲ ပှၢ်မ့မ့ၢ်လၢအဝဲဒၣ် ဖိဒံဂၤန့ၣ်နီၤ ဖိဒံန့ၣ်ကွၢ်တၢ်ဖုမဲာ်တဲဝဲဖု အပှၢ်နၤဖုတဲဝဲဒၣ် မ့ၢ်ဒုးသးကတဲပၠးနၤတၢ်တခါနၤတဲဝဲဒၣ် မ့ၢ်ဒုးနကနၣ်ဘၣ်နၢ်ဘၣ်နၢ်ဒုးသးတသ့ၣ်ညါယဲဘၣ်တဲဝဲဒၣ် အဃိန့ၣ်ဒီးသးလၢ ကၠီဘုဂီၤခံဂၤန့ၣ်တဲဝဲဒၣ် တၢ်တနံၤညါအံၤန့ၣ်မး ပလဲၤဃုခးန့ၣ် ပဟဲက့ၤလၢကျဲ ပထံၣ်ဝဲဒၣ်မီပူၤတပူၤတဲဝဲဒၣ် မီပူၤတတီၤတဲဝဲဒၣ် မီပူၤတတီၤန့ၣ်ဝ့ၢ် တမ့ၢ်လၢ တဲဝဲဒၣ်တၢ်ဖိစၢ်ဖိကီၢ်ဖိဒီးခီၣ်လီၢ်ဒီဒူၣ်နၤ တၢ်ဃိဧါတၢ်ဃိဧါနီၤ တၢ်မၤမ့ၢ်ထီးမံၤခီၣ်လီၢ်ဒံးဖုတဲဝဲ အ့ၣ်အိၣ်ဒီဒူၣ်နၤ အအံၤဒုးအဃိန့ၣ် ပအဲၣ်ဒိးဟဲသံကွၢ်စၢ်ပၠးမ့ၢ်နလဲၤဃု နလဲၤစူၤပှၤကသ့ယဲမးနီၤ ပှၢ်နမ့ၢ်လဲၤဒံးဘၣ်ဒီးဖု ကျဲတဂ့ၤကျီတဂ့ၤတဲဝဲဒၣ် ဘၣ်သဲဂ့ၤဘၣ်ယၢၤတဂ့ၤဘၣ်ဒီး ထီးမံၤတဒုဒုးန့ၢ်ဘၣ်လီၤတံၢ်လဲၣ်တဲဝဲဒၣ် ပှၢ်တဘျီန့ၣ် ဖုကျိၣ်န့ၣ် ဆိကမိၣ်တၢ်တဖျၢၣ်ဖိ ဆိကမိၣ်တဲဒၣ်အါ ဖုလံ နတဲနမီပူၤတတီၤန့ၣ် အိၣ်တၢ်လီၢ်ဖဲလဲၣ်တကွဲးလဲၣ်နၤတဲဝဲဒၣ် တၢ်မၤတၢ်လီၢ်ဖဲန့ၣ်တခွ့တခွါအီၤဒီး ကစၢၢ်ယဲၢ်လူၢ်ဃုလူၢ်နီၤန့ၣ် ဖုဟးဝးလၢလံဒီး နတဲတၢ်လီၢ်တတီၤန့ၣ် ဘၣ်ထံၣ်နဘျီလဲၣ် တလဲၤနဘျီမ့ၢ်အိၣ်ဒီးဖုကထံၣ်ယၤသ့နၤတဲဝဲ မ့ၢ်ကၠီဘုဂီၤတဲအါ ဖု အိၣ်ဝဲသ့ၣ်တၢ်လီၢ်တတီၤန့ၣ် မီပူၤတတီၤန့ၣ် တမ့ၢ်လၢမီပူၤအဒိၣ်ဘၣ်တဲဝဲဒၣ် တမ့ၢ်အဒိၣ်အလဲၢ်ဘၣ်တဲဝဲဒၣ် အဆံးလီၤ အဃိန့ၣ် နဲဒ်နဟးခးလၢပှၢ်ဒိၣ်ပှၢ်ထီဒ်သိးလၢကစၢၢ်ကလိလီၤအယံၤ အဃိန့ၣ် ပှၢ်တၢ်လီၢ်တတီၤန့ၣ် တမ့ၢ်အိၣ်တဘူးတယံၤယံၤဘၣ်တဲဝဲဒၣ် အဃိန့ၣ် အဆံးအဃိဒီး နတထံၣ်ဘၣ် ကအိၣ်တဒၢလၢသ့ၣ်လၢဝၣ်ယဲနီၤ နတထံၣ်ဘၣ်ဖုတၢ်တဲအီၤဖု ကွၢ် မ့ၢ်ဒီးယဲနီၤ ဖိသၣ်ခံဂၤတဲဒီးဘၣ်ယဲနီၤ ဒီးဖုလံၤတဲဝဲဒၣ်တမံၤတမံၤဂ့ၤဒီး ဖုမ့ၢ်ဘၣ်လဲၤစၢၤနသုကလဲၤသ့တဲဝဲဒၣ် အဃိန့ၣ်နသုခံဂၤန့ၣ်တဲဝဲဒၣ် နသု ကဘၣ်သးလဲၤဖဲလဲၣ်တနံၤနံၤလဲၣ် တၢ်တဲအီၤ သးဖုအဲၣ်ဒိးသ့ၣ်ညါလီၤတံၢ်မး သုကလဲၤဖဲလဲၣ်တသီလဲၣ်တၢ်တဲအီၤ တဘျီန့ၣ် အဝဲသ့ၣ်ခံဂၤန့ၣ် ကွၢ်သးမဲာ်ညါယါဟီလီၤတၢ်ဖု မ့ၢ်မၤနီၣ်ခံသီဒီး ခါဆူမဲာ်ညါခံသီန့ၣ် ပကလဲၤလီၤတဲဝဲ အၢဒီး ဘၣ်ဖဲအဝဲသ့ၣ်သ့ၣ်တဲသကိးတၢ်ခါနီၤ ပှၤကညီဟဲလၢအယံၤတဂၤ ပှၤကညီအယံၤတဂၤန့ၣ် အသးနံၣ်န့ၣ် ကဘၣ်တခွ့တခွါဒီးဝဲဒၣ် ကၠီဘုဂီၤဒီးဝဲဒၣ် ကၠီဖိဒံၣ်ခံဂၤန့ၣ်လီၤနီၤ ဟဲဟဲဘူးထီၣ်ဘူးထီၣ်ဘူးထီၣ်လီၤဒီး ဘၣ်လၢအ့ၣ်အ့ၣ်နီၤ အ့ၣ်အ့ၣ်တဂၤန့ၣ် တမ့ၢ်လၢပှၤပိာ်မုၣ်ဘၣ်နီၤ ကဲပိာ်ခွါလီၤ တၢ်တၢ်ဘုဂီၤ ဖိဒံၣ် အ့ၣ်အ့ၣ်ဒီးဟးဃုမၤသုလဲၤလိာ်နသုခံဂၤန့ၣ် သုဟဲအိၣ်လၢအီၤမးတဲဝဲဒၣ် တဘျီန့ၣ်နီၤ တၢ်လၢကၠီဝဲဒၣ်အ့ၣ်အ့ၣ်တဂၤအံၤလီၤနီၤ ပကတဲ ပှၤကညီအ့ၣ်အ့ၣ်တဂၤဒ်န့ၣ် တမ့ၢ်လၢအဝဲဟးဃုခးအီၣ်တၢ်မုာ် ဟးဃုအီၣ်ဃုအီမုာ်မး ကဲပှၤကညီလၢပှၤကၢၢ်သံတနီၤနီၤ ဟးတိၢ်ပျိၢ်အူဘျဲပှၤတကျ့ၤအိၣ်တနီၤဒံးဧါ အဃိန့ၣ် တဘျီတခီၣ်န့ၣ်ဒ်န့ၣ် တၢ်မၤဒီးလဲၤပျးဝဲဒၣ် အသကိးခံဂၤနီၤ အဝဲကၠီဘုဂီၤဒီးကၠီဖိဒံၣ်ခံဂၤန့ၣ် ပှၢ်ပူၤန့ၣ် လဲၤစူၤဝဲလဲၤဆၢဆၢမးတဘျီမးနီၤ အဝဲသ့ၣ်သ့ၣ်ခံဂၤန့ၣ်ဒ်ဒီး လဲၤဃုခးတၢ်န့ၣ်တခးမုၢ်နၤဟီဘၣ် ခးတဘူၣ်ယံၤဘၣ်နီၤ ကဲဒီးပကတဲမၤတၢ်လဲၤခီဖျိတအိၣ်ယံၤဘၣ် ခးဝဲဒၣ်လၢမုၢ်ဆါခီလၢဟးခးအီၣ်ထိၣ် ဟးခးအီၣ်လံၣ် ဟးခးအီၣ်ယုၢ်ယဲန့ၣ်လီၤနီၤနီၤ တၢ်တဲဝဲဒၣ်လၢကၠီဝဲဒၣ်အ့ၣ်အ့ၣ်တဂၤနီၤ ကဲပှၤကညီလၢတကျ့ၤဒံး ပကတဲတ့ၢ်မးနီၤ တၢ်ဆိကမိၣ်ဆိကမးတအိၣ်ဘၣ် တၢ်ကတိၤလၢကြၢးတဲ ကြၢးတဲန့ၣ် အဝဲတဲဝဲလီၤ ဘၣ်ဂ့ၤတဘၣ်ဂ့ၤတဆိကမိၣ်ထံဘၣ်နီၤနီၤ ဒ်သိးပကတဲတ့ၢ်မး နဟးလိၣ်ပှၤစူၤပှၤကျါ တၢ်လီၢ်တတီၤဂ့ၤတတီၤမးနီၤ တကြၢးတဲအီၤန့ၣ် အဝဲတဲလီၤ အဃိန့ၣ် အသကိးန့ၣ်ဟးပျးခံ တဘျီတခီၣ်န့ၣ်ဒ်န့ၣ် ပှၤလဲၤပှၤဟးပျးခံန့ၣ် အဝဲလဲၤဟးအိၣ်သကိးညီစုမုၣ်ကနီၤလၢတဝီဃၣ်ဃၢၤနီၤ အဃိန့ၣ် လၢကၠီအ့ၣ်အ့ၣ်န့ၣ် အထးခိၣ်ဃိန့ၣ်နီၤ အသမူသကိးလၢလဲၤပျးခံသ့ၣ်တဖၣ်ဒ်န့ၣ် တဲနၤပှၤသူၣ်က့သးပှၢ်တနီၤနီၤန့ၣ် သူၣ်တဂ့ၤသးတဂ့ၤဘၣ် ဘိဘိ ဘိဘိကလးဝဲသ့ၣ်သ့ၣ်ထးခိၣ်လီၤခီၣ်ဖံးအီၤတဲဖိဆါန့ၣ်နီၤ အဃိန့ၣ် ကၠီအ့ၣ်အ့ၣ်န့ၣ် ပှၤကတဲမး အသးချဲၣ် တၢ်ခိၣ်ချဲၣ်တဲဝဲဒၣ် အဖိဆါန့ၣ် မ့ၢ်ဘၣ်သးမၤတမၤလီၤ ပှၤတြီတန့ၢ်ဘၣ် တုၤလၢမၤတၢ်ဘၣ်ဂ့ၤတဘၣ်ဂ့ၤန့ၣ်နီၤ ပှၤမ့ၢ်တဲအီၤဒီးတကနၣ်ဘၣ် ပှၤကညီယဲန့ၣ်အိၣ်တစၢၤဒံးဧါ အဃိန့ၣ်ဒီး မ့မ့ၢ်လၢအဝဲဒၣ် ကၠီဖိဒံၣ်ဒီး ဒီးအ့ၣ် သးဆိကမိၣ်သးသးဟဲကွဲဖုဂၤ ပကလဲၤဃုခးတၢ်လၢပှၢ်ပူၤနီတဖျၢၣ်ဖိတဲဝဲဒၣ် ဒီးဝဲဒၣ်နသုကလဲၤဃုခးတၢ်တဲဝဲ အ့ၣ်ဘၣ်ဒီးကမုာ်နၤတဲဝဲ ကပျီနၤတဲဝဲဒၣ် သး သးကလဲၤနီတဂၤယဲၢ်မး တၢ်တဲအီၤ, တသ့ယၤ တၢ်တဲအီၤ. မ့ၢ်လၢကၠီဘူ အဝဲကၠီဘူဂီၤတဲ အါ နလဲၤပ့ၣ်အတၢ်တဲအီၤ, ပလဲၤဃုခးတၢ် ပလဲၤမံလၢပှၢ်ပူၤလီၤ တဲဝဲဒၣ်, တမ့ၢ်လၢပှၤဟးဘူၣ်ဟးပှဲၤ ပှၤအိၣ်သကိးမုၣ်ကနီၤတမ့ၢ်ဘၣ်. သးသ့ၣ်ညါ တဲဝဲဒၣ်, အဃိန့ၣ် နသုတဲလၢလဲၤဃုခးအံၤ ပှၤသးဘၣ်သးလဲၤယဲၢ်နၤ တဲဝဲဒၣ်, အဃိန့ၣ် သးကလဲၤပၠးနခံနီတဂၤမး တသ့ယၤ တၢ်တဲအီၤ. တဘျီကၠီဘူဂီၤန့ၣ် မၤတဘၣ် တၢ်တဲအီၤ လဲၤဒီးလဲၤသ့ တၢ်တဲအီၤ. ဘျီဒီး အ့ၣ်တဲအီၤဒီး မ့ၢ်န့ၣ်နသုကလဲၤစ့လီၤ. ဒီးသးတဲလၢသးဖုဂၤဝံၤလံ တဲဒၣ်, ခဲမုၢ်ဆ့ၣ်ဒီး အဝဲဒၣ်ခဲဂီၤခဲတဂီၤ နီၢ်ခံသီဒီးမး တဲဝဲဒၣ်, ပကစးထီၣ်တၢ်ရဲၣ်တၢ်ကျဲၤ ပကစးထီၣ်လဲၤတၢ်လီၤ တၢ်တဲအီၤ. ဒီးမ့ၢ်နသုခံသီမ့ၢ်ပှဲၤမး သးကဲအိၣ်ကၠိနသုအီၤ တဲဝဲဒၣ်. အဃိန့ၣ် ဖဲတၢ်ခံသီတီၢ်ပူၤဒီး သးကဘၣ်လဲၤဟးလၢကိးမုၣ်ကနီၤလၢတဝီဃၣ်ဃၢၤနီတပဲာ် တဲဝဲဒၣ်, နသုတလဲၤယၤ တၢ်တဲအီၤ. လဲၤနၤ တဲဝဲဒၣ်, ဝဲတနၢ်တအိၣ်ဘၣ် တဲဝဲဒၣ်. တဘျီန့ၣ် အ့ၣ်အ့ၣ်န့ၣ်က့ၤဝဲလၢဟံၣ်န့ၣ် တၢ်တဲလၢကၠီဘူဂီၤဒီး အဝဲဒၣ်ကၠီဖိဒံနီၤ ကဲဝဲပှၤသးစၢ်နာ်ကသ့ၣ်န့ၣ် ကဲပှၤသးစၢ်တနီၤနီၤလၢ တၢ်ဆိကမိၣ်ဆိကမးအိၣ်မးနီၤ, ကြၢးတဲတကြၢးတဲန့ၣ် အဝဲ ဆၢတဲာ်လီၤသးဘၣ်လီၤ ပှၤခံဂၤန့ၣ်နီၤ. တဘျီဒီးတၢ်တဲအီၤဖုဒီး မ့ၢ်န့ၣ် တမံၤတမံၤဂ့ၤဒီးဒီး ပကက့ၤဆိဘၣ်ကၠီဒီးတပဲာ်ဒီး တၢ်တဲအီၤ. ခံသီမ့ၢ်ပှဲၤဒီးမး ပကဟဲအိၣ်ကၠိနၤ, တဲဝဲဒၣ်. အဝဲက့ၤဝဲန့ၣ်နီၤ, က့ၤက့ၤမ့ၢ်လၢဖုဒုးကတဲာ်ကတီၤဘၣ်တၢ်ဖိတၢ်လံၤနီၤ, ကတဲာ်ကတီၤတၢ်ဖိတၢ်လံၤနီၤ, ပှၢ်ပကတဲတ့ၢ်မး အဝဲကၠီန့ၢ်ပှၤသၣ်လၢအချံလၢအဒိၣ်တစဲးမး, ဘၣ်မနုၤဃိလဲၣ် နလဲၤခးတၢ်လၢပှၢ်ပူၤယဲနီၤဒ်န့ၣ်, တမ့ၢ်လၢခးထိၣ်ခးလံၣ်ဘၣ်မး, မ့ၢ်ခးလၢ ထိးမံၤသ့ၣ်မတၤ တၢ်ဟိတၢ်ဃီန့ၣ် ဘၣ်မၤပှၤချံမ့ၢ်ဒိၣ်တစဲး တဲဖိစၢ်န့ၣ်နီၤ. ဖုတဂၤန့ၣ်နီၤ အကျိဝဲတခိၣ်နီၤ, အကျိတခိၣ်န့ၣ် အအဲၣ်ဝဲဂ့ၤမးနီၤ, အကျိတခိၣ်န့ၣ် ကဲပဲပျိတခိၣ်လီၤ. ပဲပျိတခိၣ်န့ၣ် တမ့ၢ်ပဲပျိကလီကလီယဲၢ်ဘၣ် တဲဖိစၢ်န့ၣ်နီၤ. ပဲပျိတခိၣ်န့ၣ်ဒီး တၢ်တဲဝဲဒၣ်လၢပဲပျိတခိၣ်အံၤနီၤ, မိၤဆိတဘျုးကၠိလံသူဝဲဒၣ်န့ၣ်နီၤ, အဃိန့ၣ် ပှၤသူဝဲတကၠိခံကၠိသၢကၠိန့ၣ် လီၤဒၣ်လၢဖုတဂၤအကၠိန့ၣ်နီၤ. ပဲပျိတခိၣ်န့ၣ် တဲဝဲဒၣ်န့ၣ် အတၢ်ဆူၣ်အတဆူၣ်အီၤန့ၣ်နီၤ, အတၢ်ခးကဆီန့ၣ်ယါ, ခးတထံၣ်ဃီန့ၣ် ကဆီရံးလီၤပူၤလီၤ. ကဆီမၤဟိမဲာ်မၤဟိကမျိာ် ဂဲၤပျုၢ်မ့ၢ်တချုးဘၣ်, လၢခးတထံၣ်န့ၣ် တၢ်ရံးလီၤဘျီဃီလီၤ, ပှၤတၢ်ကၠိန့ၣ်ဆူၣ်မး ဘၣ်ဒီးတဲဖိစၢ်န့ၣ်နီၤ, အကျိတခိၣ်န့ၣ် ကတဲာ်ကတီၤဝဲတၢ်ဖိတၢ်လံၤဝံၤနီၤ, တဘျီဒီးဝဲသ့ၣ်သ့ၣ်အိၣ်မးခဲနံၤ တနံၤနံၤ တသီသီဒီးပှဲၤဒီးမးခံသီယဲလီၤ တဲဖိစၢ်န့ၣ်နီၤ. ပှဲၤထီၣ်ခံသီလီၤဒီး မ့မ့ၢ်လၢကၠီဘူဂီၤလီၤ ကၠီဖိဒံၣ်အီၤဒီး ပှၢ်အဝဲသ့ၣ်သ့ၣ်ခံဂၤန့ၣ်ဒီး ပှၤကလဲၤဃုခးတၢ် ကလဲၤမံတီၢ်လၢပှၢ်ပူၤ ဆိကတၢၢ်လၢအဂီၢ်တဘျီယဲလီၤနၤနီၤ. အဃိန့ၣ် ပှၢ်သူၣ်ခုသးခုမးနၤဧၢနီၤ, ပှၢ်ဂဲၤထၢၣ်ဂီၤမးခံဂၤန့ၣ် ဂဲၤထၢၣ်ဖီအီၣ်တ့ၤဝဲတၢ် ဖီအီၣ်တ့ၤဝဲတၢ်ဝံၤလီၤဒီး ဘိၣ်ဒီးမ့ၤဘိၣ်ထံဖိ တၢ်ဖိတၢ်လံၤ တၢ်ဘိၣ်တၢ်စၢၤတစဲးဖိတမှဲးဖိလီၤဒီး အဝဲဟဲလၢဖုန့ၣ်ကီး ဟဲဖု ဖု ဟဲ တၢ်တဲအီၤဖုလံ ဒီး ကတဲာ်ကတီၤပာ်သးဝံၤလၢတၢ်တဲအီၤ ဝံၤဖးယံာ်လံ ဖုန့ၣ်မံဂဲၤထၢၣ်ဂီၤမး တၢ်တဲအီၤဖု ခိးဘၣ်နသုဖးယံာ်လံဒီး ဒီးတၢ်တဲအီၤဒီး ဖုလံ နပှၤတဂၤန့ၣ် တဟဲအီၤ ပှၤအ့ၣ်အ့ၣ်တဂၤန့ၣ် ဒီးသ့ၣ်ညါပှၤတဂၤန့ၣ် မ့ၢ်တဟဲလၢၤဘၣ်ဃီ တဘၣ်လဲၣ် တဲတကတၢၢ်ဒံးလီၤ ပှၢ်အ့ၣ်အ့ၣ်န့ၣ် ဟဲစံၣ်လၢအံၤန့ၣ် ပှၢ်ဟဲစံၣ်ညါစံၣ်ညါ ဝ့ၢ်အိၣ်ခိးယ့ၢ် အိၣ်ခိးယ့ၢ် တဲဝဲဒၣ် ဟဲစံၣ်ပှၢ်တၢ်ဟီၣ်ခိၣ်ခုၣ်ပာ်မး ဟဲစံၣ်မးလီၤဃံလီၤဃိးနၤ ဒီး မ့ၢ်လၢဖိဒံၣ်အီၤတၢ်တဲအီၤဒီး အ့ၣ် နတၢ်န့ၣ် ဆိကမိၣ်သးနတဟဲလၢၤဘၣ်ဒီး မ့ၢ်တဟဲဘၣ် ပကလဲၤသဒၣ်နၤယ့လီၤ တၢ်တဲအီၤ အါဒီးတၢ်တဲအီၤ ကိး ပအီၣ်မ့ၤအီထံဘျဲဘျဲမး ပဟဲယ့လီၤဒီး နမၤတအီၣ်မ့ၤအီထံဘၣ် ပလဲၤပ့ၣ်ကိးပ့ၣ်ဝဲလဲၣ် တဲဝဲဒၣ် တဘျီဒီး ဖိအ့ၣ်တၢ်တဲအီၤဒီး နဟဲနကလဲၤလၢပှၢ်ပူၤ ပှၤကလဲၤဃုအီၣ်ဃာ်အီၣ်တၢ်ဒီး နလဲၤတလဲၤကၠီၤကျိတၢ်တဲအီၤ လဲၤကၠီၤကျိမၤနၤလဲၣ် တဲဝဲ သးတဲပာ်နသုသ့ၣ် နသုဝံၤလံဒီး သးကလဲၤဟးကလိာ်ကွဲ သးကလဲၤပၠးနသုခံယဲန့ၣ် ကလီလီလီၤ တၢ်တဲအီၤ သးတလဲၤကၠီၤကျိကၠီၤဝၣ်ဘၣ် ကၠီၤကျိကၠီၤဝၣ်န့ၣ် အဝဲတံာ်တာ်ဒၣ်တၢ်ကရူကရၢတမုာ်ဘၣ်ယၤဘၣ် တဲဝဲဒၣ် အဂၤတမံၤန့ၣ် နသုလဲၤခးဒၣ် နသုဘၣ်လိာ်ကရီကဒးဘၣ်ဘၣ်န့ၣ် တၢ်တဲအီၤ မိၢ်ပူၤဒီး တမ့ၢ်လၢအတၢ်ကစံၣ်န့ၢ်နသုဘၣ် နလဲၤန့ၣ် အိၣ်တၢ်တၢ်တၢ်လီၤ အဂၤတမံၤန့ၣ် နလဲၤဃုခးတၢ်လၢပှၢ်ပူၤ လဲၤထီၣ်ခးတၢ်တသ့ၣ်ခံအီၤဒ်န့ၣ် တၢ်ဖိတၢ်လံၤဘၣ်သ့ၣ်သ့ၣ်န့ၣ် အတဟဲဘၣ်သ့ၣ်သ့လီၤ တဲဝဲဒၣ် အဂၤတမံၤဘၣ်ဘၣ်တဘၣ်ဘၣ် ပတဟဲက့ၤလီၤဘၣ်လၢၤဘၣ်သ့ၣ်ဝံၤလီၤ တဲအပိစၢ်န့ၣ်မး တဲပိစၢ်ဒ်သိး တဟဲက့ၤလီၤဘၣ်ဘၣ်ဒီး တၢ်အၢတၢ်သီတမံၤမံၤသ့နီၤ အတၢ်ခိၣ်န့ၣ် ပကတဲတ့ၢ်မး တဲတၢ်န့ၣ် တၢ်ကတိၤလၢအဆူၣ်မးနီၤ တဘျီနီၤဒီး မ့မ့ၢ်လၢအဝဲဒၣ်ဖိဒံၣ်အီၤသးတမုာ်လဲၤတၢ်ကျိးညါဃီဃံကျီ တၢ်တဲအီၤန့ၣ် တၢ်ကတိၤန့ၣ် ကတိၤကွၢ်ကတိၤကွၢ်ယဲအံၤ ပှၤကလဲၤဃုအီၣ်ဃာ်ဒီး ပှၤကလဲၤလၢပှၢ်ပူၤ နဟးတဲလီၤတၢ်ညါတဂ့ၤဘၣ် ထံခဲရးမး တၢ်တဲအီၤ ဘျီတဲဖု ဘျီမ့ၢ်ဖုသးပှၢ်နီၤဒီး ပကတဲတ့ၢ်မးနီၢ်ကီၢ်ကီၢ်န့ၣ်ဟီဒ်န့ၣ် ဖဲမုၢ်ဟါလီၤန့ၣ် တၢ်တဲမးနီၤ ဖုလံၤတဲဝဲဒၣ် နကလဲၤကွဲနသကိးတဂၤအံၤဒီး နီၢ်ကီၢ်ကီၢ် မ့မ့ၢ်လၢသးဖုတဂၤအဂီၢ်ဒီး ဖုတအဲၣ်ဒိးလဲၤကွဲဒၣ်အ့ၣ်အ့ၣ်ဘၣ်နီၤ ပှၤအ့ၣ်အ့ၣ်အတၢ်ခိၣ် ပကတဲတ့ၢ်မး ဒ်သိးအစံးတအိၣ်ဘၣ်မးနီၤ အ brake တအိၣ်ဘၣ် မ့ၢ်ဘၣ်သးတဲတဲမး ပှၤကညီတကျဲၤဒ်ယဲန့ၣ် ယိတခီနၢ်ယဲန့ၣ် ဖုန့ၣ် တအဲၣ်ဒိးလဲၤကွဲဘၣ် မ့ၢ်ကၠီဘူဂီၤဒ်န့ၣ် အဲၣ်ဒိးတဲအီၤဖု လဲၤဒီးလဲၤဒၣ်ဝဲယဲ တဲဝဲဒၣ်အဂၤတမံၤဒီး မ့ၢ်လဲၤဒီးကဘၣ်စၢၤထီၣ်ဘၣ် စံၣ်ထံးခီၣ်ထံးစဲးပူၤဧါ မ့ၢ်ပမ့ၢ်ဘၣ်တ့ထီၣ်ဒဲဖိကၠီ ကျီသ့ၣ်ကျီဝၣ်ကျီသ့ၣ်ဂံၢ်ဒီး ဖုန့ၣ်မၤတဘၣ်နီၤ အဝဲလဲၤကွဲ ဖုန့ၣ်တဲလဲၤကွဲန့ၣ်လဲၤကွဲ တဘျီန့ၣ် ဖုန့ၣ်တဲအီၤဒီး ပှဲၤန့ၣ်ဘၣ်လံ တၢ်တဲအါလၢသးသံသးရ့တၢ်တဲအီၤ အံၤဒ်မုၢ်ဒ်ဟဲထီၣ်ဘူးဒီးမုၢ်ဟဲထီၣ်ဖးထီလံတဲဝဲဒၣ် တၢ်မ့ၢ်ကိၢ်လီၤကဲလီၤဒီး မၤတပ့ၢ်အီၤကဘၣ်လဲၤတုၤဒီး ကဘၣ်တ့ထီၣ်တၢ်ဖိတၢ်လံၤလီၤဒီး အဃိန့ၣ် ပကလဲၤကရီတၢ်တဲအီၤ ပမ့ၢ်မၤကဘီကဘီယဲတချုးတၢ်ခံဘၣ် တဘျီန့ၣ် အဝဲသ့ၣ်န့ၣ် ပျၢ်ထီၣ်ဝဲဖုကျိၣ်ခံန့ၣ်နီၤ ဖုကျိၣ်န့ၣ်လၢတၢ်မဲာ်ညါန့ၣ် ဖုကျိၣ်လဲၤ လဲၤလဲၤလဲၤခီဂာ်ထံဖိကျိတဘိလံနၤ, လဲၤခီဂာ်ထံဖိကျိတဘိန့ၣ် ကတၢၢ်လီၤ ဘူးထီၣ်ကထီၣ်တၢ်လူၢ်လံနၤ, ဘူးထီၣ်ကထီၣ်တၢ်လူၢ်နီၤ. အဃိန့ၣ် ဒ်သိးလၢ ပကတဲတ့ၢ်မး မိၤဆိလၢညါနီၤ, မိၤဆိမ့ၢ်ဂ့ၤ ပှၤဃုဃာ်ဝဲဒၣ်လၢပှၢ်ပူၤမ့ၢ်ဂ့ၤနၤနီၤ. အဃိန့ၣ် တၢ်လၢပှၤသ့ၣ်တဖၣ်န့ၣ်ဒ်န့ၣ် ဒ်သိး မိၢ်ပၢ်ဖံဖုလၢညါန့ၣ် အါတက့ၢ်လၢမ့ၢ်ဃုဃာ်ဝဲဒၣ်တဘျီလၢ်လၢ်န့ၣ် အဝဲသ့ၣ်သ့ၣ်န့ၣ် ကဘၣ်ဒုးသ့ၣ်ညါသ့ၣ်ကစၢ်ပှၢ်ကစၢ်ထံကစၢ်ကီၢ်ကစၢ်နီၤ. တဘျီန့ၣ် အဝဲဒွဲၣ်ဒီးမှံဒံးသၢဘိ, အဝဲဒၣ်ဖုကျိၣ်န့ၣ် အဝဲဆူၣ်တီဝဲဒၣ်န့ၣ် ဒ်သိးသ့ၣ်ကစၢ်ထံ အဝဲဒၣ်သ့ၣ်ကစၢ် ဝၣ်ကစၢ် ထံကစၢ်ကီၢ်ကစၢ် တၢ်ထံတၢ်တီကစၢ်ဧၢ တဲဝဲဒၣ်. အအံၤဒ်တနံၤညါဒ် သးဒီးသးလံၤဖိသၢဂၤဒ် ပကလဲၤဃုအီၣ်ဃာ်တၢ်တပဲာ် တဲဝဲဒၣ်. အဃိန့ၣ်ဒီး ဝံသးစူၤ နီၤ ကဟုကယာ်ဘၣ်ပှၤနီၤ ကွၢ်ဝဲတြီဆၢဘၣ်ပှၤလၢတၢ်အၢတၢ်သီနီၤ. အဝဲထုကဖၣ်သးကမဲာ်တၢ်ဝံၤလီၤဒီး အဝဲစိာ်လီၤမှံဒီးဃဲနီၤ. မ့မ့ၢ်လၢအ့အ့န့ၣ် ပှၤထးခိၣ်ဒီးထးခိၣ်န့ၣ် တၢ်တဲအီၤဒီးဖု တၢ်လၢထံကစၢ်ကီၢ်ကစၢ်န့ၣ် အမဲာ်သၣ်မၤသးကလဲၣ် အမဲာ်သၣ်လီၤဃးန့ၢ်ပှၤကညီကဲဧါ တဲဝဲ. သးမ့ၢ်သးဆိကမိၣ်ဒီး အမဲာ်သၣ်ကလးအၢကွံာ်အီၤ တဲဝဲဖိန့ၣ်. အဝဲနံၤဘၣ်ကးကးကး တဘျီန့ၣ် ဖုတဲလီၤတိာ်သံဝဲ ထးခိၣ်ထးခိၣ်န့ၣ် တဲနၤတဲတၢ်အါအါယဲန့ၣ် တဲန့ၣ် တဲလၢအဝဲဒၣ်အဘျုးအဖှိၣ်အိၣ် နဟးတဲယဲဒ်နၤဒ်ဘၣ်ဒီး နကဘျးဒၣ်လၢတၢ်ဂ့ၤတၢ်ဝါမံၤမံၤဟီ တၢ်တဲအီၤယဲန့ၣ်. တဘျီန့ၣ် အဝဲလဲၤန့ၣ် လဲၤလဲၤပှၢ်ဘၣ်လဲၤထီၣ် ပတဲတ့ၢ်မးလဲၤတိၤကျိတတီၤန့ၣ်နီၤ ဘၣ်လဲၤထီၣ်လၢာ်လ့ဧါ ဘၣ်ထီၣ်ဘၣ်လီၤ ဘၣ်ထီၣ်ဘၣ်လီၤ တဲဖိဆီန့ၣ်နီၤ. အသ့သ့ၣ်တၢ်လဲၤတၢ်က့ၤန့ၣ်နီၤ တမ့ၢ်လၢအညီယဲဘၣ်နီၤ. ကီကီခဲခဲကီကီကတုၤလီၤ တဲဖိန့ၣ်လၢနးနးချ့ချ့လီၤ. ဘၣ်ဆၣ်န့ၣ် အဝဲသ့ၣ်သ့ၣ်ဒီးဟးလံာ်ဟးလီၤယဲန့ၣ်ဒီး လၢဂီၤတဘၣ်နီတမံၤဘၣ်. တဘျီန့ၣ် လဲၤထီၣ်ဒီးတၢ်လူၢ်ဖးထီတလူၢ်နီၤ လဲၤထီၣ် လဲၤထီၣ် လဲၤထီၣ်တုၤတၢ်ဘၢၣ်စၢၤလီၤ ပှၤမ့ၢ်လၢအ့အ့န့ၣ် ပဒိးပဒ့ၣ်လံနီၤ. ပှ့ၤန့ၣ်တၢ်နၤရၤလၢနၤ ပှၢ်လီၤဘှံးလီၤတီၤ မၤဘၣ်ပ့ၢ်လဲၤလဲၤတဲဝဲဒၣ် မတၤတဂၤတ့ဒီးတၢ်လူၢ်ဖးထီယဲတဂၤလဲၣ်တဲဝဲဒၣ်. တ့ဒီးတ့ဝဲလၢပညွ့ဒီး ပကဟးကမၢဝဲ မၤနးနးကျၢၤကျၢၤ ပှၤဝဲအ့န့တၢ်န့ၣ် ပဒိးထီၣ်တၢ်နီၤ. မ့မ့ၢ်ဖိဒံၣ်အီၤဒီး ပှၤဂ့ၤဂူာ်မးခိၣ် တၢ်တဲအီၤအ့ဒီး တူၢ်ဆါနသးတစဲးဖိတဲဝဲဒၣ်. ယပလဲၤထီၣ်မ့ၢ်တုၤလၢတၢ်လူၢ်ခိၣ်ဒီး ခဲန့ၣ်အိၣ်လီၤလံဘ့ၣ်ပၢ်ဖးလဲၢ်ခဲန့ၣ်တဘ့ၣ် ပကအိၣ်ဘှံးအိၣ်ကသါဖဲန့ၣ် တၢ်တဲအီၤ. ဟၢ သးမ့ၢ်သ့ၣ်ညါ နးနးကျၢၤကျၢၤကီကီခဲခဲလီၤဘှံးမးတဘၢၣ်ဘၢၣ်အံၤ သးအိၣ်လၢဟံၣ်သးထုးအယၣ်သး သးဟးအိၣ်သကိးမုၣ်ကနီၤသၣ်ဒီး တၢ်တဲအီၤ. ပှၢ်ပဒိးပဒ့ၣ်တၢ်န့ၣ်နီၤ. မ့ၢ်လၢအဝဲသ့ၣ်သ့ၣ်သၢဂၤန့ၣ် ပှၤဆိကမိၣ်သးဘၣ်ဒီး ဆၢတဲာ်လီၤသးလၢဟဲကွဲဝဲညီတဂၤဒီး ကမၣ်ကၠီၣ်သ့နီၤ. တတဲဝဲယံဘၣ်. တဘျီန့ၣ် အဝဲသ့ၣ်န့ၣ် လဲၤဒီးတၢ်သူၣ်တမုာ်သးတမုာ်န့ၣ် သ့ၣ်သၢဂၤန့ၣ် လဲၤထီၣ်ဝဲထီၣ်တၢ်လူၢ်နီၤ. လဲၤလဲၤထီၣ်တုၤဝဲတၢ်လူၢ်ခိၣ်လီၤ ပှၤ တိၢ်ဝဲလၢလ့ဘ့ၣ်ပှၢ်ဖးလဲၢ်တဘ့ၣ်ယံနီၤ ဘျ့စလ့အပျိခိၣ်န့ၣ်. တဘျီန့ၣ် အဝဲသ့ၣ်န့ၣ် ပာ်လီၤဝဲတၢ်ဘိၣ်တၢ်စၢၤလီၤဒီး အိၣ်ဘှံးအိၣ်သါန့ၣ် ပှၤကဖၢဆူကန့ၢ်ယွၤညါ မုၢ်ထီၣ်ဖးထီယံလံနီၤ. တဘျီန့ၣ် မ့ၢ်လၢဖုကျိၣ်န့ၣ်နီၤ ဘုးလီၤတၢ်လၢအထၢၣ်ပူၤန့ၣ် ဘုးလီၤညၣ်သူးလီၤမၤတၢ်လၢဝဲဒၣ် မ့ၢ်ကွံလၢ်လီၤဝဲထူလီၤအီမီၤဃဲဃဲဃဲလီၤဒီး မ့ၢ်ဖုကျိၣ်န့ၣ် သံကွၢ်ဒၣ်ဝဲဒၣ် ဖိဒံၣ်န့ၣ်နီၤ. တၢ်ဒီးဖုလံၤ နတဲနမိၢ်ပူၤတတီၤန့ၣ် တၢ်တတုၤဒံးဧါ တၢ်တဲအီၤ. ဒီးဖုတၢ်တတုၤဒံးဘၣ်ဒီး ကဘၣ်လဲၤအိၣ်တၢ်လူၢ်န့ၣ် အိၣ်ဒံးခံလူၢ်သၢလူၢ်ဒံးတဲဝဲဒၣ်. တဘၣ်မနုၤလၢအဝဲသ့ၣ်သ့ၣ်ဂီၢ်န့ၣ်နီၤ နလဲၤဂီၤခီတုၤမုၢ်ဟါလီၤနီၢ်ကသ့ၣ်လၢအဝဲသ့ၣ်ဂီၢ်န့ၣ် ကဲအဘိလီၤမးနီၤ. မ့မ့ၢ်ဒ်သိးမိၤဆိတနီၤန့ၣ် ဟးဃုခးတၢ်လၢ အနွံလၢအလါသ့ၣ်တဖၣ်န့ၣ် ပာ်ကဲဝဲလၢအယံၤမးနီၤ. မ့ၢ်တသီခံသီညါန့ၣ် အဝဲသ့ၣ်ပာ်ကဲလၢအဘိလီၤ. မ့ၢ်ဒ်သိးနၤပှၤဒီး နလဲၤတနၣ်ရံၣ်ခံနၣ်ရံၣ် ပျံၤလီၤကစဲးကဲထွံၣ်လံဒီး ဖဲအဝဲသ့ၣ်သ့ၣ်တဲသကိးတၢ်ဆၢကတီၢ်ခါနီၤ ဖုသးပှၢ်တဂၤန့ၣ်ဒီး အဝဲဒၣ်ဖုလံၤယဲန့ၣ် တဲသကိးတၢ်ခါနီၤ. မ့ၢ်လၢအ့အ့န့ၣ်န့ၣ် အဝဲဃဲၣ်လီၤ အမ့ၤဘိၣ်ဃဲနီၤ အီၣ်ဝဲဒၣ်လီၤလၢမ့ၢ်ဖုန့ၣ်ကွၢ်ဃီဒီးဖုလံၤ ဒီးနအီၣ်မ့ၤအီၤလံဒီး နတအီၣ်တပူၤဃီလၢၤပှၤလဲၣ်တၢ်တဲအီၤ. အဃိန့ၣ် နဟးအီၣ်မ့ၤလၢပှၢ်ပူၤ ပှၢ်ကျါယဲန့ၣ် လၢခ့သူ ခ့ပှၤပှၢ်ကျါယဲသ့ၣ်တဖၣ်နီၤဒ်န့ၣ် နကဘၣ်ပာ်ထီၣ်မ့ၤခိၣ်ထံခိၣ်တဲဝဲဒၣ်. နမ့ၢ်တပာ်မ့ၤခိၣ်ထံခိၣ်ဒ်သိးနကွၢ်တလီၤ ဒ်သိးဝဲဒၣ်နတပာ်ကဲဝဲဒၣ်သ့ၣ်ပှၢ်ကစၢ်ထံကစၢ်ကီၢ်ကစၢ်ဘၣ်တၢ်တဲအီၤ. နပာ်ကဲမနုၤနၤဒ်သိးသ့ၣ်ကစၢ်ထံကစၢ်ကီၢ်ကစၢ်တဲဝဲဒၣ်. သးဆိကမိၣ်ဒၣ်တၢ်လီၤဘဲဘၣ်တဲဝဲဒၣ် လီၤဘဲကန့ၢ်ဧါ ပှၤလီၤဘဲလီၤဘဲဒ်သိးလၢပှၤဟီတဲဝဲဒၣ်. အဝဲတကနၣ်ဘၣ်နီၤ. အဝဲအီၣ်ထီၣ်မ့ၢ်ဝဲမ့ၤန့ၣ် ပှၤမ့ၢ်ဖုသးပှၢ်န့ၣ်သးလၢာ်တကဲဘၣ်နီၤ. ဖုသးပှၢ်န့ၣ်ဂ့ၤဂူာ်ခိၣ်မးတဘျုးဘျီတဲအဖိစၢ်နီၤ. လၢဝဲအီၣ်လီၤမ့ၤန့ၣ်နီၤ အီၣ်မ့ၤဒီး တမီၤတခိၣ်ဘၣ် စိခိၣ်စိနၢ်အီၣ်န့ၣ်နီၤ ဒ်သိးတခဲဝဲညီနီတဂၤဘၣ်တဲအဖိစၢ်န့ၣ်. ပှၤမ့ၢ်လၢဖုကျိၣ်ဒီးကွၢ်ဃီဒၣ် ပှၤခံဂၤန့ၣ်မ့ၢ်တဲအဖုလံၤ ဘၣ်ဒီးနဘၣ်တဲနၢ်ပၢၢ်က့ၤနသကိးတဲသိၣ်သီက့ၤတစဲးဖိတဲဝဲဒၣ်. အံၤဒီးဟဲထီၣ်ပှၢ်ပူၤန့ၣ်မး ဟဲထီၣ်မးပီတၢ်လူၢ်တလူၢ်အံၤလီၤဒီး တၢ်မၤကမၣ်ပှၢ်တၢ်ဒုၣ်တၢ်ထုတၢ်သိၣ်တၢ်သီန့ၣ် တဘျုးဖျၢၣ်လံတဲဝဲဒၣ်. အဃိန့ၣ်ဒီးသးတူၢ်ဘၣ်ဒီးတၢ်အၢတၢ်သီကကဲထီၣ်သးတခါနၤတဲဝဲဒၣ်. အဃိတမံၤတမံၤဒီး နကဲတဲနၢ်ပၢၢ်က့ၤအီၤသိၣ်သီက့ၤတစဲးဖိတဲဝဲ. မ့ၢ်လၢဘူးဂီၤတၢ်တဲအီၤ ဒီးဖုတဲဝဲ တမံၤမ့ၢ်သးကတဲကျၢၤဒၣ်ဝဲတဲဝဲဒၣ်. သးမ့ၢ်ပမ့ၢ်မၢလၢက့ၤခါအံၤဒီး က့ၤဝဲတဘၣ်ယံၤဘၣ် ပဟဲတၢ်ဒီးဖးယံၤဖိယံၤလံတဲဝဲ. အဃိန့ၣ်ဒီး ပကတဲလၢပကမၤလၢဂ့ၤကတၢၢ်တဘိတဲဝဲ. တဘျီနီၤဒီး မ့ၢ်လၢဂၤန့ၣ် အီၣ်မ့ၤအီၣ်မ့ၤအီၣ်မ့ၤဝံၤတဘျီဒီး ဘုးလၢလၢထၢၣ်ပူၤန့ၣ် ဒုးဒီးဘုးထီၣ်ထံပူတပူ အဝဲအီၣ်လီၤထံပူ အီၣ်လီၤထံပူလၢပှၢ်လၢတၢ်ပာ်သူၣ်ပာ်သးနီၤ အဝဲသ့ၣ်သ့ၣ်စၢန့ၣ် တဲသကိးခါဒီး အ့အ့န့ၣ်ဝဲပအုးဒီး ဒ်သိးတနီၤနီၤပှၤအီၣ်မ့ၤဝဲပှၤပအုးသီဖးဒိၣ်ကံ အတၢ်န့ၣ်ပယူၤဝဲ ဖးယံာ်ကံ ဖးယံာ်ကံညါ ဒ်သိးတၢ်ပာ်ကဲတအိၣ်ဝဲမးဒီး ဝဲအံၤဘျီန့ၣ်ဖုန့ၣ် ကၠီၣ်ထံသးလံနီၤ တၢ်တဲဖုလံၤ နဟးလၢပှၢ်ပူၤဒီး ပတဲနၤဒီးကနၣ်ဝဲဖိခံယဲၢ် နဟးပျးပခံဒီး ပသူၣ်က့သးပှၢ်ဒီး ပတဲမၤဘၢဘၢ နတကနၣ်ဘၣ် နယိတခီနၢ် တၢ်လဲၤလိာ်တၢ်တဲအီၤ, တၢ်လၢပှၢ်ပူၤန့ၣ် နဟးန့ၣ် နဟးမၤကြီသးယဲန့ၣ်တဂ့ၤ တဲဝဲဒၣ်. ထံကစၢ်ကီၢ်ကစၢ်န့ၣ် ပကတဲတ့ၢ်မး တဘၣ်လိၣ်တဲလၢထံကစၢ်ကီၢ်ကစၢ်ဘၣ်နီၤ, တဘျီတခီၣ်န့ၣ် ပတဲဒိပှၤတၢ် ပှၤညါဘီၣ်တၢ် ပှၤညါပှၢ်တၢ်နီၤ အီၣ်မ့ၤဘူးလိာ်သး, ပှၤညါဘီၣ်န့ၣ် အီၣ်မ့ၤဝံၤလံ အိးထီၣ်ထံ ကပအုးထီၣ်ဒီး နမၤလၢပှၤသးပှၢ်မဲာ်ညါယဲန့ၣ် ဖျါတဃံလၤယဲဝဲဒၣ် အဃိန့ၣ်ဒ်န့ၣ် ပှၤတဲအီၤတကနၣ်ဘၣ်, မၤသးဒီးတၢ်တကိၢ်တဂီၤတၢ်နီတမံၤဘၣ်. ပှၤလၢဝဲသၢဂၤန့ၣ်ကတၢၢ်မးနီၤ, တဘျီန့ၣ် အဝဲသ့ၣ်န့ၣ် ဆဲးလဲၤကဒါလၢညါဒီး ဆဲးလဲၤဆဲးလဲၤနီၤ ပှၢ်ဘၣ်လဲၤထီၣ်ပၠးလဲၤ တၢ်လူၢ်တလူၢ်လီၤတကွၢ် တၢ်လူၢ်တလူၢ်လီၤတကွၢ်နီၤ ပှၢ်မ့ၢ်အ့ၣ်အ့ၣ်အီၤန့ၣ်ဒ်န့ၣ် အတၢ်ခိၣ်န့ၣ်တဘှံးဘၣ်ဟီနီၤ တဲတဘၣ်နီၤ အဝဲလဲၤမးပဒူးပဒ့မးတၢ်ကတၢၢ်တၢၢ်ကျဲနီၤ ပှၢ်မ့ၢ်တိၢ်မးတကိးကဲအီၤဒ်သံထီဒီးနီၤ အဝဲန့ၣ်ဒ် အဝဲလဲၤထီၣ်လူၢ်လီၤလူၢ် ထီၣ်လူၢ်လီၤလူၢ်အီၤ ပှၢ် တဲဖိစၢ်န့ၣ် ခဲန့ၣ် 2 နၣ်ရံၣ် 3 နၣ်ရံၣ်တၢ်တုၤလီၤယဲလီၤနီၤ, တၢ်တုၤလီၤဝဲအိၣ်ဖဲဝဲကၢၢ်ခိၣ်န့ၣ် တစဲးဖိတၢ်တဲအီၤဖု လၢန့ၣ်ဒ်န့ၣ် အဝဲမီပူၤလၢန့ၣ်ဒ် အဒုးဖုန့ၣ်တဲအီၤဖုလံၤ, မ့ၢ်န့ၣ်နသုသၢဂၤန့ၣ်အိၣ်ခိးဖုဖဲယီၤ ဖုကလဲၤစးကွၢ်တၢ်တပဲာ်ဝဲဒၣ်, တဘျီန့ၣ်န့ၣ် ထုးလီၤကျိလၢဖံဘၣ်ခိၣ်န့ၣ်နီၤ ဖုကျိၣ်န့ၣ် ဘျီလဲၤလီၤဖဲမီပူၤန့ၣ်, လဲၤကွၢ်မီပူၤတပူၤန့ၣ်နီၤ အတလဲၤဘၣ် အတအံၣ်ဘၣ် ဘၣ်ဆၣ်သးန့ၣ် အထီ မီပူၤန့ၣ် စးသးလၢမုၢ်ထီၣ်တကုာ်န့ၣ် လဲၤထီၣ်ဖးထီညါ, ကွၢ်ဖဲစၢ်ကွၢ်ဖဲတၢ်ကပိာ်ကပၤနီၤ ဝ့ၢ်တၢ်ခီလီၢ်ဧါမ့ၢ် တၢ်ဃိဧါမ့ၢ် တၢ်ဃိအကြဲဧါဒီးခီလီၢ်သ့ၣ်ညါ တၢ်မၤမ့ၢ်ထီၣ်မံၤခီလီၢ်န့ၣ် ဒီဒူၣ်နၤ, ဖုန့ၣ်ကွၢ်လီၤဝဲဃဲနီၤ ထီၣ်မံၤခီလီၢ်ဒီး ဟဲလီၤသီသီလီၤနၤ အသီသီအိၣ်လီၢ်လံၤအိၣ်နၤဘၣ်ဒီး ဒ်သိးဖုလံၤသၢန့ၣ် ဒ်သိးဖုလံၤခံန့ၣ် တဲအသိးဘၣ်ဒီးကမ့ၢ်နၤ, ထီၣ်မံၤသ့ၣ်တဖၣ်န့ၣ်ဘၣ်ဒီး တၢ်ကဟဲလီၤအီၣ်တၢ်ဖဲကိးမုၢ်နၤလီၤ. တဘျီန့ၣ် အဝဲဖုန့ၣ်ဟဲက့ၤထီၣ်လံ ဖုတဲဖုလံၤဧၢ တၢ်တဟါညါအံၤန့ၣ်တဲဝဲဒၣ် အဃိန့ၣ် ပက နသုသၢဂၤန့ၣ် သုကဘၣ်လဲၤတ့ထီၣ်ဝဲဒၣ်ဒဲဖိကၠီလၢန့ၣ် လၢန့ၣ်တကပၤ ပကဘၣ်အိၣ်သ့ၣ်ခံခိၣ်မးတဲဝဲဒၣ်, ပအိၣ်သ့ၣ်တခိၣ်ဃီတပ့ၢ်ဘၣ်တဲဝဲ ပကအိၣ်ခိးတၢ်တကပၤ, တၢ်ဖိတၢ်လံၤတဟဲကပၤဒီးဟဲတကပၤမး တဲဖုလံၤ တဲတၢ်တဲအီၤယဲန့ၣ် မ့မ့ၢ်သးန့ၣ် သးကအိၣ်လၢတကပၤ တၢ်တဲအီၤ အၢလီၤ တၢ်တဲအီၤဖုလံၤဧၢ တမံၤတမံၤဒီး ပကစးထီၣ်တၢ်ဖံးတၢ်မၤတၢ်ရဲၣ်တၢ်ကျဲၤလီၤ, အအံၤဒုးမုၢ်ဒုးလီၤနုာ်နီၢ်ဖးထီလံ ခုပတချုးတၢ်ခံဘၣ်ဒီး တၢ်တဲအီၤ အၢ ပှၢ်တဘျီန့ၣ် အဝဲသ့ၣ်န့ၣ် လဲၤကျီန့ၢ်ဝဲသ့ၣ် လဲၤကျီန့ၢ်ဝဲလီၤဒီး လဲၤကျီပၠးသ့ၣ်ဂံၢ်န့ၣ်နီၤ လၢကဘံထီၣ်တၢ်လၢသ့ၣ်ခံန့ၣ်နီၤ ပကတဲတ့ၢ်မး အဝဲသ့ၣ်သ့ၣ်န့ၣ် ထုးတၢ်ဆၢကတီၢ်လၢာ်မး 2 နၣ်ရံၣ်ညါနီၤ ပှၤ 2 နၣ်ရံၣ်ကဘၣ်ဖဲန့ၣ် ဘၣ်ဖဲ 5 နၣ်ရံၣ်န့ၣ်နီၤ 5 နၣ်ရံၣ်မုၢ်လီၤနုာ်ဖးထီလံ ဘၣ်ကဒီးလၢပှၢ်ပူၤညါဒီး မုၢ်ခံးလီၤချ့လီၤတဲအဖိစၢ်နီၤ တဘျီန့ၣ် အဝဲသ့ၣ်န့ၣ် တၢ်တဲဖုလံၤဟဲက့ၤအီၣ်မ့ၤအီထံအီတၢ်တဲအီၤ ဖုကျိၣ်န့ၣ် ထုးထီၣ်မ့ၤဖိထံဖိ အဝဲသ့ၣ်န့ၣ် ထုးထီၣ်မ့ၤဖိထံဖိ အီၣ်သကိးအီၣ်သကိးနီၤ အီၣ်သကိးအီၣ်သကိးဝံၤလီၤ တၢ်တဲဖုလံၤဧၢ အံၤဒုးမုၢ်ဒုးဘူးကဟးလံ ပက့ၤထီၣ်တဂၤလၢလီၢ်လၢကျဲတၢ်တဲအီၤ တချုးထီၣ်လၢလီၢ်လၢကျဲဝဲနီၤ အဝဲသ့ၣ်န့ၣ် လဲၤကၠီတၢ်လၢဝၣ်ပီၤအံၤနီၤ ဒီးကဆံၣ်ဆါအ့ၣ်ဆါအဂီၢ်န့ၣ်နီၤ တဘျီနၤဒ်န့ၣ် ဖုန့ၣ်တဲပၠးအီၤန့ၣ် တၢ်ဂ့ၢ်တၢ်ကျိၤတစဲးတမှဲးမး စ့ပၠးတၢ်ဂ့ၢ်တၢ်ကျိၤမးနီၤ တဘျီန့ၣ် အဝဲလၢခံဂၤန့ၣ်ဒ်နၢ်ပၢၢ်လီၤမး လၢဝဲတဂၤဒ်မၤသးကနၣ်ကနၣ်တကနၣ်နၢ်ဝဲသ့ၣ်ဝံၤလီၤမး ဖိစၢ်ယဲ ပှၢ်နီၤ တဘျီနၤဒ် ဖုကျိၣ်န့ၣ်လဲၤထီၣ်ဝဲသ့ၣ်ခံန့ၣ်နီၤ လဲၤထီၣ်သ့ၣ်ခံတအီၣ်မီၤဒံးဘၣ်ခါ နအီၣ်မီၤဒ်တၢ်ဖိတၢ်လံၤနၢဘၣ်ကၠိလီၤမး အဃိန့ၣ် ဒ်သိးလၢခးတၢ်ဖိတၢ်လံၤမ့ၢ်ဝံၤမး မ့ၢ်န့ၢ်တဒုမး မ့ၢ်ဘၣ်အီၣ်ဒီးအီၣ်မီၤဒံးအဖိစၢ်ယဲန့ၣ် တၢ်မၤဖဲနလဲၤဆီခးတၢ်ဆၢကတီၢ်ခါ နတဘၣ်လိၣ်အီၣ်မီၤဘၣ် အီၣ်မီၤဒ်တမ့ၢ်လၢပှၤကစၢ်တအဲၣ်အီၤမ့ၢ် ပှၤကစၢ်အဲၣ်ဘၣ်ဆၣ်သနာ်က့ တၢ်ဖိတၢ်လံၤမ့ၢ်နၢဘၣ်နကၠိလီၤဒီး တၢ်ဖိတၢ်လံၤသ့ၣ်ဟဲတဘူးအံၤဘၣ် မ့ၢ်သ့ၣ်ညါလၢပှၤကညီဟဲဘျီ ပှၢ်တဘျီန့ၣ် ဖုကျိၣ်န့ၣ်အိၣ်လၢသ့ၣ်ခံန့ၣ် ကွၢ်လီၤကၠိတၢ်ဃဲ ဃဲဃဲဃဲနၤ ပှၢ်ဝဲန့ၣ်ခီ ခီခီကၠိဖိလၢမုၢ်ဟါတၢၢ်ညံလီၤနၤ မုၢ်ဟါတၢၢ်လီၤဒီး ပှၢ်တၢ်ဖိလံၤဖိဃၢ်သ့ၣ်မးကတၢၢ်လံနၤ ကတၢၢ်ထီၣ်ကြီကြီကြီလံနၤ မ့မ့ၢ်လၢအဝဲသ့ၣ်သ့ၣ်သၢဂၤန့ၣ်နီၤ မ့ၢ်ကၠီဘူဂီၤဒီး ကၠီဖိဒံၣ်ဒီးအ့ၣ်အ့ၣ်န့ၣ် အဝဲသ့ၣ်သ့ၣ်န့ၣ် ခီတၢ်ဃဲ ဃဲဃဲ ခဲန့ၣ်ခါကဘၣ်ဖဲဝဲဒၣ် ပကတဲတ့ၢ်မး 7 နၣ်ရံၣ်န့ၣ်နီၤ ဖဲမုၢ်ဟါလီၤ 7 နၣ်ရံၣ်န့ၣ်နီၤ ပှၢ်မ့ၢ်လၢအ့ၣ်အ့ၣ်အီၤဒီး တဲဝဲဒၣ်အါကီး နသုခံဂၤန့ၣ် အိၣ်ခိးဆိ နသုခံဂၤန့ၣ်တဲဝဲဒၣ် ပှၢ်သးဘၣ်သးမံမၤတပ့ၢ်လၢၤတဲဝဲဒၣ် အဃိန့ၣ်ဒီး တၢ်မ့ၢ်ဟဲတမံၤမံၤဒီး ကိးကထၢသးယီၤ သးဘၣ်သးကွၢ်ယဲတၢ်တဲအီၤ ပှၢ်အဝဲတချုးမံဝဲန့ၣ်နီၤ အဝဲအိးထီၣ်လၢမီၤတဖျၢၣ်နီၤ ပှၢ်လၢခံဂၤန့ၣ် အ့ၣ်လီၤမၤကျံညါယဲလီၤနီၤ ဝဲခံဂၤအ့ၣ်ကျံ အဝဲတဂၤန့ၣ် အီမီၤတခဲတၢ်ဘၣ်လီၤဒီး ဝဲတဲတဲတကနၣ်ဒီးမၤတပ့ၢ်ဘၣ်နီၤ အဝဲအီမီၤခံဖၢသီဖၢလီၤဒီး မၤပ့ၤဝဲလီၤဒီး အဝဲတီၢ်လီၤဒီးဘံလီၤမဲာ်ဝဲန့ၣ် ဘံလီၤမဲာ်လၢပှ့ၤ မ့ၢ်လၢအ့ၣ်အ့ၣ်လၢဘူဂီၤခံဂၤန့ၣ်ကွၢ်သးမဲာ် အခွါ နၤလံၤသးခံဂၤဒ်ဘၣ်ဒီး ဝဲပတၢ်ဆၢတဲာ်လၢပဟဲကွဲပှၤတဂၤဒ်ဘၣ်ဒီးကမၣ်ဖးဒိၣ်ညါနၤ လၢခံဒ်ဘၣ်ဒီး ဖုတလၢ်လီၤ ပတဟဲကွဲနီတဘျီလီၤ တၢ်တဲ မ့ၢ်နဆိကမိၣ်နတၢ်ထံၣ်လဲၣ်နၤ တဲဝဲသးသးယံၤလီၤ သးမ့ၢ်သ့ၣ်ညါလၢကီၢ်ထံးခီၣ်ဘိသးတဟဲကွဲအီၤဘၣ် တၢ်တဲ ပှၤပိာ်တၢ်သးဝဲမၤတၢ်သးတၢ်အိၣ်မူယဲၢ် အဝဲတဲသကိးကၠိဘျီဒီး အဝဲသ့ၣ်န့ၣ်ခံဂၤန့ၣ် ခိး ခိးခိးခိးကဘၣ်ဖဲန့ၣ် 7 နၣ်ရံၣ် 7 နၣ်ရံၣ်ဘျဲၣ်ဘျဲၣ်နီၤ မ့မ့ၢ်လၢအ့ၣ်အ့ၣ်န့ၣ် မံကသးသီၣ်ဒီးဒိၣ် ယတဲပှၤကၢၣ်သံကျိသံမံဝဲ အီၣ်တၢ်ဆိၣ်မံမံကသးသီၣ်ဒိၣ်ဘၣ် မံကသး အမံကသးသီၣ်န့ၣ် သီၣ်ဖးဒိၣ်ကံလီၤကလၢာ်မးမ့ၢ်ပှၢ်ပူၤနၤ ပှၢ်မ့ၢ်အ့ၣ်အ့ၣ်လၢ ဘူဂီၤခံဂၤန့ၣ် ပှ့ၤ တၢ်တဲ ဘူဂီၤ တၢ်တဲအီၤခွါ ပှၢ်နမၤပှၤတဂၤဒီး ရၤတလၢာ်လၢာ်သ့ၣ်နၤ တၢ်ဒီးဟဲကွဲဒီးကမၣ်ဖးဒိၣ်ညါ မၤယဲတၢ်ဖိတၢ်လံၤဟဲဝဲလဲၣ်နၤ နကဲကိးထၢအီၤဒ် တဲဘူဂီၤ ဘှီကိးတၢ် အ့ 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 ဂဲၤထၢၣ် ဂဲၤထၢၣ် တၢ်တဲအီၤ. ပှၤဒီး နီၢ်ကသုကိးဂဲၤထၢၣ်တၢ်လံန့ၣ် မ့ၢ်တဘျၢန့ၣ် စ့ဘၣ်ဖၢဒီး တၢ်ဖိတၢ်လံၤဟဲလံဟီတဲဝဲ ဟိလီၤ တၢ်ဖိတၢ်လံၤအိၣ်တၢ်တဲအီၤ သးဘၣ်သးထံၣ်ယဲတဲဝဲ. နမိၢ်ခိၣ်န့ၣ် တၢ်ဖိတၢ်လံၤတဲဝဲ, နမ့ၢ်ကသးသီၣ်မးတဘၢဘၢန့ၣ်ဒီး တၢ်ဖိတၢ်လံၤဟဲလီၤကဘူၣ်လၢၤတၢ်တဲအီၤ. တၢ်ဖိတၢ်လံၤဟဲမ့ၢ်တဘူၣ်လၢၤဘၣ်လီၤဒီး ပကလဲၤခးဘၣ်ယလီၤ. ပှၤအသကိးန့ၣ် သိၣ်သီန့ၣ် အဝဲကနၣ်တဘၣ်ဘၣ်နၤ ပှၤတဂၤန့ၣ်. တၢ်တဲအီၤ တၢ်ဖိတၢ်လံၤဒီး အနၢ်ကုမ့ၢ်ဒ့ နၢ်ကုမ့ၢ်ဂ့ၤမးတဘၢဘၢန့ၣ် နပျၢ်လိာ်က့ၤအီၤသးသးလီၤ, နပျၢ်လိာ်က့ၤအီၤတလိၣ်ခးလီၤဘၣ်သးသးလီၤ တၢ်တဲအီၤ. အိၣ်မးလၢသ့ၣ်ခံဖးထီမးတဘၢဘၢဒီး နၢ်ဟူဒံးတၢ်ဒ် ဒ်သိးအဝဲတဲဒၣ် မၤသးအ့န့အ့န့နၤ တဲကတၢၢ် အ့ တဲဝဲဘၣ်သးဆံၣ်ဆါတမီၤတဲဝဲ. တဲတကတၢၢ်ဒီး အဝဲလဲၤပျၢ်လီၤသ့ၣ်ခံဒီး မ့ၢ်လၢဖိဒံၣ်အဝဲဒၣ်ဘုဂီၤတၢ်တဲ အ့ အ့ မၤတဂ့ၤ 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 တၢ်တဲအီၤ. တဲတကတၢၢ်ဒီး အဝဲပျၢ်လီၤဝဲဒၣ်လၢသ့ၣ်ခီၣ်ထံးန့ၣ် ရီၤ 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 ဝ့ၢ် အဝဲဆံၣ်ဆါလီၤဝဲဝံၤလီၤဒီး ပကတဲတ့ၢ်မးလၢဝဲသ့ၣ်ခံဂၤန့ၣ် ကၠီၣ်ထံမၤသးယဲလီၤဒီး တၢ်တဲအီၤဒီး အ့ ဝၣ်ပီၤပူၤအိၣ်ဒီး နတဆံၣ်ဆါလၢဝၣ်ပီၤပူၤ, နအိၣ်လၢသ့ၣ်ခံနဆံၣ်ဆါလီၤယဲဒီး ပ့ၢ်ဝဲလဲၣ်, ပကတဲမးနီၤ ဒီပုၢ်ဒီဝဲၢ်စ့ဖးတစဲးဖိ. ဘၣ်မနုၤဃိလဲၣ် နထီၣ်ဒ်သိးလၢနထီၣ်အိၣ်လၢသ့ၣ်ခံဘျီန့ၣ် နတဘၣ်လိၣ်ဆံၣ်ဆါလီၤတၢ်ဖးလၢ်ဘၣ်. တထံၣ်အီၤဒ်န့ၣ် နမ့ၢ်ဆံၣ်ဆါလီၤတၢ်ဖးလၢ်ဒ်န့ၣ် တၢ်လၢပှၤကညီအဆံၣ်န့ၣ် အကၠိနၢယံၤမးနီၤ တၢ်ဖိတၢ်လံၤန့ၣ် နၢဝဲဘၣ်မး. အဃိန့ၣ် တၢ်ဖိတၢ်လံၤမ့ၢ်နၢဘၣ်လၢပှၤကညီအဆံၣ်တၢ်လီၢ်တၢ်ကျဲန့ၣ် လ့ၤတက့ၢ် နခိးဒီနၤသ့ၣ်တမံၤလၢကဟဲလီၤဘၣ်. တၢ်တခါန့ၣ် တမ့ၢ်လၢတၢ်ဂ့ၢ်လၢအရ့ဒိၣ်ဘၣ်. ခံခါတခါနီၤ တၢ်ခါလံရ့ဒိၣ်နီၤ. ဘၣ်မနုၤတၢ်လၢပှၤအိၣ်လၢသ့ၣ်ခံန့ၣ် ပှၤဆံၣ်ဆါလီၤန့ၣ် မိၤဆိလၢညါလၢပျၢၤတကၠိဘၣ်တကၠိလၢဖံဖုကၠိလၢညါန့ၣ်နီၤ အဝဲသ့ၣ်သ့ၣ်န့ၣ်ဒုး အဝဲဒၣ်ဒုးဝဲတဲတဲလီၤ. ဘၣ်မနုၤဃိတၢ်သ့ၣ်တဖၣ်န့ၣ် နမၤကလီကလီတသ့ဘၣ်. တဲပြဲၢ်ပီတဃာ် ပကတဲတ့ၢ်မး တၢ်ဝံတၢ်နါလၢခိးပှၢ်သ့ၣ်တဖၣ်နီၤဒ်န့ၣ် နမၤယဲန့ၣ်ကြီတသ့ဘၣ်. တဘျီန့ၣ် ဖိဒံၣ်ဒီးအဝဲဒၣ်ဘုဂီၤတၢ်တဲအီၤဒီးခွါ ခွါအံၤတၢ်တဲအီၤ နမၤယဲပ့ၢ်လဲၣ်နၤ နဆံၣ်ဆါလၢဝၣ်ပီၤပူၤ နတဆံၣ်ဆါလၢဝၣ်ပီၤပူၤတၢ်တဲအီၤ. နမၤယဲဒီး ထံကစၢ်ကီၢ်ကစၢ်မ့ၢ်လီၤဝဲ မ့ၢ်အီၣ်လီၤဝဲဒီးမၤတဘၣ်ဘၣ်. ပှၤနၤဒီးထံကစၢ်ကီၢ်ကစၢ်သ့ၣ်ကစၢ်ခဲန့ၣ်ဒီယုၢ်တဝဲ မ့ၢ်အမဲာ်သၣ်နၤဒ့ မ့ၢ်နထံၣ်ဘျီဘျီယဲဧါ. အဃိန့ၣ် နတဲမးထံကစၢ်ကီၢ်ကစၢ်ဒီဒီနံၤ သးကနၣ်က့ၣ်နၢ်တၢ်လဲၣ် မ့ၢ်အတၢ်မုာ်မးဘၢဘၢန့ၣ် အတၢ်ဘူၣ်မးတၢ်ဘၢဘၢန့ၣ် အတၢ်မ့ၢ်ဘူၣ်မ့ၢ်အိၣ်သပှၢ်ကတၢၢ် မ့ၢ်လိၣ်ဖျါသးဒ်တဝဲ သးဘၣ်သးကွၢ်ဆၢမဲာ်သၣ်တဘျီ. ပှ့ၢ်လၢဝဲခံဂၤန့ၣ်ဒီး ပှ့ၢ်ထီၣ်ဝဲတၢ်တဂၤန့ၣ် တကဲလၢၤနၤ တၢ်ထးခိၣ်သ့ၣ်ညါနီၤ ထးခိၣ်နီၤ ပှၢ်တဃဲနၤ. ဖဲအ့ၣ်အန့ၣ် တဲကတၢၢ်ဝံၤလီၢ်ခံနီၤ ကလံၤဟဲအိၣ်တမးဟူ ဟဲအိၣ်ဆူၣ်ရၣ်နၤ အိၣ်ဟူလီၤဒီးလဲၤတလၢနၤ. လဲၤတလၢဘၣ်ဆၣ်သနာ်က့နီၤ ဖဲတၢ်ဖးလၢ်ဖဲပှၢ်ပူၤန့ၣ် လီၤကလၢာ်န့ၣ်နီၤ တၢ်ကလုၢ်သီၣ်ထီၣ်တခါနၤဧၢ. တၢ်ကလုၢ်သီၣ်ထီၣ်န့ၣ် တၢ်နံၤ နသုတဆၢအံၤမးနီၤ တဲဝဲ နသုဟဲလၢသးတၢ်လီၢ်တၢ်ကျဲန့ၣ် နသုဆံၣ်ဆါလီၤလၢသးခိၣ်သးနၢ် နသုတပာ်ကဲသးဘၣ် တဲဝဲဒၣ်. သုကဲဖိဒံဖိသၣ်လီၤ သုတၢ်ဆိကမိၣ်ဒီး သုတၢ်ပာ်ကဲတအိၣ်ဘၣ်. အဃိန့ၣ် နသုတၢ်ကမၣ်တဘျီညါအံၤန့ၣ် ကီဒိၣ်မးလၢကခွဲးလိာ်နသုလီၤ. အဃိန့ၣ် တမံၤတမံၤန့ၣ် သးကဘၣ်စံၣ်ညီၣ်နသု, သုမ့ၢ်ဃ့ကညးသးနာ်က့သ့ၣ်န့ၣ် သးတပျၢ်န့ၢ်နသုဘၣ်. ဘၣ်မနုၤဃိလဲၣ် နသုနီၢ်ဒိၣ်ထီၣ်ထဲလံ, တၢ်ကြၢးတကြၢးန့ၣ် နသုတဆိကမိၣ်က့ၤန့ၣ်မးမး တဲအီၤကလုၢ်သီၣ်ဖးဒိၣ်ကံၣ်အဝဲ နံၤအီၤဖဲပှၢ်ပူၤလီၤကအုနၤနီၤ ကွၢ်လီၤတၢ်ဖးလၢ်တထံၣ်တၢ်နီတမံၤဘၣ်နီၤ. မ့မ့ၢ်လၢအဝဲသ့ၣ်သ့ၣ်ခံန့ၣ်န့ၣ် ပျံၤတၢ်တနီၤတစၢၤနၤနီၤ. မ့မ့ၢ်လၢအ့ၣ်အန့ၣ်န့ၣ် ပျံၤတၢ်လိၤအိၣ်ဒ်သိးတဘၣ်ကိၢ်ဘၣ်ဂီၤနီတမံၤဘၣ်. ပှၤဘၣ်ဒီး ပှၤတဂၤန့ၣ် ပှၤတဒံဖးကျၢၤညါ တၢ်မၤဘူၣ်တၢ်န့ၣ်ကသ့ၣ်န့ၣ် ကဘၣ်ဘူၣ်လီၢ်လီၢ်ကျဲယလီၤနၤနီၤ. နဘူၣ်တၢ်လၢတကြၢးတဘၣ်ဒီး တပ့ၤယဘၣ်. ပှၢ်မ့မ့ၢ်လၢဘု အဝဲဒၣ်ဘုဂီၤဒီး ဖိဒံၣ်ခဲန့ၣ် တၢ်တဲအီၤဖုဧၢ တၢ်တဲအီၤ ထံကစၢ်ကီၢ်ကစၢ်ဧၢ တဲဝဲသူၣ်ကညီၤသးကညီၤဘၣ်ဝဲယဲတဲဝဲဒၣ်. အဃိန့ၣ်သးသကိးကမၣ်လံ ဒီးဝံသးစူၤမၤဝဲနီတမံၤတဂ့ၤနီၤ ပျၢ်ဘၣ်မ့ၢ်တကမၣ်နီၤ ဃ့ဝံသးစူၤဝဲန့ၣ်နီၤ. ဃ့ဝံသးစူၤလီၤဒီး ပှၢ်ထံကစၢ်ကီၢ်ကစၢ်တဲအီၤမး တမံၤတမံၤန့ၣ် သးတပျၢ်န့ၢ်နသုတၢ်ကမၣ်ဘၣ်. ဘၣ်မနုၤဃိ တၢ်သိၣ်တၢ်သ့ၣ်တဖၣ်န့ၣ် နဆံၣ်ဆါလီၤလၢပှၤခိၣ်ပှၤနၢ်န့ၣ်န့ၣ် ပှၤတအဲၣ်နီတဂၤဘၣ်. အဃိန့ၣ်သုဟဲဝဲတၢ်လီၢ်တၢ်ကျဲ နသုဟဲခးဝဲလၢသးဒံၣ်သးဖိ သးတတဲသုတၢ်နီတမံၤဘၣ် တဲဝဲဒၣ်. ဘၣ်ဆၣ်သနာ်က့ သုကဘၣ်ပာ်ကဲဝဲပှၤယဲတဲအီၤ ပပျဲအီၣ်သုလၢသးဒံၣ်သးဖိန့ၣ် နီၢ်ကီၢ်ကီၢ်န့ၣ် သးတအဲၣ်ဒိးပျဲအီၣ်သုသးဒံၣ်သးဖိလၢနသုဘၣ်. ဘၣ်ဆၣ်သနာ်က့ သးသ့ၣ်ညါလၢပှၤကညီဟီၣ်ခိၣ်ဖိန့ၣ် အဘၣ်လုၢ်လီၤသးလၢတၢ်ဖံးတၢ်ညၣ် လၢတၢ်ဘၣ်လုၢ်လီၤသးသမူလီၤဒီး အဃိန့ၣ်သးနၢ်ပၢၢ်သု. ဘၣ်ဆၣ်သနာ်က့န့ၣ် သုတနၢ်ပၢၢ်သးဘၣ်မး တၢ်တဲဝဲဒၣ်န့ၣ် ကလုၢ်န့ၣ်ဒီးအ့န့သးပှံတၢ်ယဲလီၤ. ပှၢ် တဘျီဒီး မ့မ့ၢ်လၢအ့ၣ်အ့ၣ်နီၤ အိၣ်သ့ၣ်ခံန့ၣ်ဒီး တၢ်တဲအီၤဒီး နဘူၣ်မၤတၢ်ဘၢဘၢန့ၣ် ဟဲထီၣ်သုဒီး နကမၤသးမနုၤလဲၣ် တၢ်မၤသးတသ့နီတမံၤဘၣ်. တဲဝဲကတၢၢ်လီၤဒီး ဝဲကွံာ်လီၤလၢပှၤဆံၣ်ပီၤတဘီန့ၣ်နီၤ. ကွံာ်လီၤဆံၣ်ပီၤကျီဒ်န့ၣ် အကျီတဘျီဒီး ဝ့ၢ် လၢဝဲခံဂၤန့ၣ် ပျံၤတၢ်တကဲလၢၤဘၣ်နၤ ပျံၤတၢ်တဘျီဒီး တၢ်ကလုၢ်န့ၣ် တချုးလီၤမၢ်န့ၣ် သီၣ်ဝဲဒၣ်လီၢ်ခံတထံၣ် တၢ်တဲအီၤနၤန့ၣ် နရးလၢကတၢၢ်လီၤမးနီၤ. အဃိန့ၣ် နကဘၣ်ဘျးနၤဒိးန့ၢ်နသကိးန့ၣ် တၢ်တဲအီၤ လၢနဃိန့ၣ် နသကိးဘၣ်ဘျးဃုာ်လၢနၤ တဲကတၢၢ်လီၤလီၤမၢ် လီၤမၢ်လီၤအ့ၣ်အ့ၣ်နံၤဟီဟီဟီ နံၤသီၣ်ဖးဒိၣ်ဝဲ ဟီလီၤနတဲ နတဲမးလၢထံကစၢ်ကီၢ်ကစၢ်မၢဘၣ် ဒူအဃိမးဘၢဘၢန့ၣ် ပျံၤမၢသးမၢသးကွံာ်လီၤဆံၣ်ပီၤတပီၤလီၤမၢ တၢ်လီၤမၢ်မၢပ့ၤမၢဒ်ဝဲ ပှ့ၢ်လၢဝဲခံဂၤန့ၣ် ပှ့ၢ်တၢ်တကဲနၤ လီၤကိးတကဲလီၤနၤ. တၢ်တဲအီၤ အ့ လီၤတိာ်သံထွံၣ်ဖိတၢ်တဲအီၤ, သးဟဲကွဲနၤလၢ နကဟဲမုာ်ပျီၢ်ဒီးက့လၢဒီး, သးမ့ၢ်သ့ၣ်ညါလၢခီၣ်ထံးခီၣ်ဘိ သးမ့ၢ်သ့ၣ်ညါနကပိာ်ဒီးနတၢ်အိၣ်မူယဲန့ၣ် သးတဟဲကွဲနၤနီတစဲးဘၣ်တၢ်တဲအီၤ, ဝဲ, မၤဒီးကမ့ၢ်က့ၤနၢ်တခဲဘၣ်ယဲန့ၣ်သၢ ပှၤဝဲသ့ၣ်ခဲန့ၣ် ပျံၤပျံၤဒီးပျံၤတၢ်ဃးဃုာ်နၤနီၤ, တၢ်ကလုၢ်သီၣ်ယၤ ပကတဲတ့ၢ်မး ဝဲသ့ၣ်သ့ၣ်ခဲန့ၣ် ခးအညီညီယဲ တမ့ၢ်လၢမိၤဆိဖးဒိၣ်ဘၣ်ဆၣ်သနာ်က့န့ၣ်, ဘၣ်ဃးလၢပှၢ်တၢ်သိၣ်တၢ်သီန့ၣ် မၤလိဘၣ်ဝဲတစဲးဖိတမှဲးဖိယဲနၤနီၤ, မ့မ့ၢ်လၢအအံၤဒီးတမၤလိဘၣ်, တမၤလိဘၣ်ဘၣ်ဆၣ်သနာ်က့ဒီး ပှၤတဲဒုးကြၢးလၢ ဘၣ်ကနၣ်ဝဲယဲနီၤ, တကနၣ်ဘၣ်လီၤ နဟးမၤမူသူယဲန့ၣ် တပ့ၢ်ယံၤဘၣ်, အဃိနီၤန့ၣ် အိၣ်တပျိၢ်လၢမၤသးခုလီၤက့ၤတစဲးဖိလီၤ, အိၣ်ဒီးတယံာ်မီၢ်နီၤ ကဘၣ်ဖဲဖးဖီမုၢ်တကွၢ်မုၢ်န့ၣ်, ကျိန့ၣ်ပိၢ်ထီၣ်လၢဝဲဒၣ် ဖုကျိအိၣ်န့ၣ်နီၤ, ကျိပိၢ်လၢဖုကျိန့ၣ် ဝဲ, အိၣ်ဆိကမိၣ်ဒီးဖုကျိဒီးခးမနုၤလဲၣ်နၤ, တဘျီဒီးဝဲသ့ၣ်န့ၣ် အိၣ်ခိးမံတန့ၢ်ဂဲၤတန့ၢ်လၢၤဘၣ်နီၤ, ဆိကမိၣ်လီၤထံကစၢ်ကီၢ်ကစၢ်, အတၢ်ကတိၤခံဖျၢၣ်သၢဖျၢၣ်ဒီး ပှၤမၤဒီးယဲလဲၣ်နၤ ဘၣ်ပလီၢ်သူၣ်ဘီၣ်သးလီၤသးလၢၤလိၤနၤ, တဘျီဒီး မ့မ့ၢ်လၢ ဖိဒံၣ်အီၤဒီးတၢ်တဲအီၤ ဝဲ ဘူးဂီၤ, ဒီးခွါ မၤက့ၤကဲလဲၣ်, ဟၢ မၤက့ၤကဲလဲၣ် သးတသ့ၣ်ညါဘၣ်ဒီး ခါခါဒ်သးပျံၤလၢာ်လီၤ, သးမုၢ်လၢ်လၢမုၢ်ဝါ မုၢ်ကဝါထီၣ်လၢအချ့တဘိလီၤမး တဲဖိဆၣ်န့ၣ်နီၤ, ပျံၤလၢတကဲလံဒီး, တဘျီန့ၣ် အဝဲသ့ၣ်န့ၣ်မံတန့ၢ်ဘၣ်နီၤ, ခီခီခီပၢၢ်တုၤလၢမုၢ်ဝါထီၣ်ဆီမံၤအိၣ်အိၣ်ထီၣ်နၤနီၤ, မုၢ်ဝါထီၣ်ဆီမံၤအိၣ်လီၤဒီး မုၢ်ဝါထီၣ်ကယီကယီလီၤ မုၢ်န့ၣ်ဟဲထီၣ်လၢကစၢၢ်ချၢန့ၣ် ဂီၤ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 နီၤ, တုၤလၢထံလီၤခီၣ်ထံးမုၢ်မုၢ်နီၢ်နီၢ်လီၤဒီး အဝဲသ့ၣ်သ့ၣ်သၢန့ၣ် က့ၤစံၣ်လီၤဖဲသ့ၣ်ခီၣ်ထံးန့ၣ်, က့ၤစံၣ်လီၤတုၤဖဲသ့ၣ်ခီၣ်ထံးလီၤဒီး လဲၤတဘျီဃီလၢဒီးဖုကျိန့ၣ်နီၤ, လဲၤတဘျီဃီလၢဖုကျိလီၤဒီး လဲၤကွၢ်ထီၣ်ကွၢ်ထီၣ်ဖုကျိန့ၣ် ဖုကျိန့ၣ်ကွၢ်ထီၣ်လၢသ့ၣ်ခံလီၤဒီး ကွၢ်ထီၣ်ဖုကျိန့ၣ်မးနီၤ, ဖုကျိန့ၣ်အိၣ်လၢသ့ၣ်ခံန့ၣ်နီၤ ထူထီၣ်လၢအမီၤထူအီထီၣ်မီၤဃဲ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 နီၤ, တၢ်တဲအီၤဖု, မနၤကီးန့ၣ်ခးမနၤလီၤတၢ်တဲအီၤ, ဖုကျိန့ၣ်စံးဆၢနီတမံၤဘၣ်, ဖုကျိန့ၣ် အဝဲဝံထီၣ်တၢ်ဘိၣ်တၢ်စၢၤကျိဖိမနၤဖိလီၤဒီး ဝဲဟဲက့ၤလီၤသ့ၣ်ခီၣ်ထံး, ဒီးသးခးဝဲထိးမံၤမဟါတဒုတဲဝဲဒၣ်ဖုလံ, ထိးမံၤတဒုဒီးတပြံထိးမံၤတဒုအဖးဒိၣ်ကံၣ်နၤလီၤ အမဲခံဘ့ၣ်န့ၣ်ဒီး ဒီးတခွဲးဒဲးတဆဲးဒဲးန့ၣ် ဒီးကၠူဖျံဖးဒိၣ်ဖးထီနီၤ ခံဘ့ၣ်န့ၣ် ပှၤဖျီၣ်တဲဝဲဒၣ်, ဒီးတၢ်တဲအီၤဖုလံ မ့ၢ်လၢနသုအိၣ်တကပၤမး, အဝဲဒၣ် တၢ်တဟဲနီတမံၤဧါ, အဝဲသ့ၣ်ခဲန့ၣ်ကွၢ်မ့ၢ်သးဘျး, တတဲပျးဖုယွၤနီၤ မ့ၢ်တဲဖုဒီး ဘၣ်သ့ၣ်သ့ၣ်ဒီးဖု ပကဖီၣ်တရံးက့ၤဒီး ကဃ့ကညးက့ၤန့ၢ်ကၠိကၠိကၠိဧါ, အတတဲပျးဖုယွၤဘၣ် မ့ၢ်တဲပျးဖုန့ၣ် ဘၣ်သးလၢဖုန့ၣ်က့ၤန့ၢ်သုသ့ၣ်အံၤ အဝဲတတဲပျးယွၤဘၣ်, ဟဲဝဲဒၣ်ဖုတၢ်တဟဲနီတမံၤဘၣ်တဲဝဲ, မ့ၢ်တဟဲနီတမံၤဒီးတဲဝဲ, အံၤဒုးဘၣ်ဒီးဖုဆိကမိၣ်သး ဖုကလဲၤကွဲနသုနီတကၠိၢ်ဖိ လဲၤဃုက့ၤထိးမံၤနီတဒုဒီး သးဆိကမိၣ်က့တဘူးတယံၤဘၣ်နၤ, ပှၤမ့ၢ်အ့ၣ်အ့ၣ်န့ၣ် နၢ်ဟူဒၣ်လၢပှၤကလဲၤလူၤဝဲထိးမံၤနီၤ ဒီးဖုဖု, လဲၤဟီတဲဝဲဒၣ်, လဲၤဃုထိးမံၤဒုဒီး နခးဒုးဘၣ်ဒိဖးဒိၣ်လံဒုး, တမ့ၢ်တၢ်စ့ၢ်ကယံၤလၢၤဘၣ်, ပှၤတဲထိးမံၤဒ်န့ၣ်ဒီး ဘၣ်သးယံၤအီၣ်မးလၢ, ဘၣ်သးအီၣ်မးထိးမံၤညၣ်နီၤ မ့ၢ်အီၣ်လၢလ့ပ့ၤဘၣ်ဒီးကဝံၤနၤ, ပှၤတဲတခီခီ, တဲဘၣ်ဆၣ်န့ၣ် ပှၤတဲတၢ်ခိၣ်ထံလီၤပျၢၤတၢ်လဲၣ်နၤ ဖုဘၣ်သးအီၣ်လံနၤ ဘၣ်သးအီၣ်လ့ပ့ၤနၤ, တၢ်အံၤလီၤဒီးဖုသးပှၢ်န့ၣ် ကိၢ်တကဲလၢၤ ဖုသးပှၢ်လးမးခီဃုဖၠါ, တတီၢ်လီၤတိာ်သံဖိနီၤ နဟဲလၢပှၢ်ပူၤန့ၣ် ပှၤသိၣ်ပှၤသီမးတဘၢဘၢန့ၣ် ပှၤသိၣ်နၤဘျီပှဲၤဒီး နတၢ်တိၢ်နီၣ်တအိၣ်ဒီး, တမ့ၢ်လၢဖိဒံဖိသၣ်လီၤယံၤဘၣ်, ပှၤတဲနၤနတၢ်ကနၣ်တအိၣ်ဘၣ် နယိတခီနၤဒီးယုၢ်မးတၢ်တဲအီၤ, တဲကတၢၢ်လီၤဒီး ဖုသးပှၢ်န့ၣ် ဂုၤဂုၤမးခိၣ်တကဲလံနၤ, ကမၣ်ကၠီယမွဲ, တဘျီန့ၣ်ဒီးမၤတဘၣ်လၢၤဘၣ်, တၢ်ကဲသးမ့ၢ်တဲန့ၣ်တမ့ၢ်ကနၣ်လၢၤဒီး, တဘျီန့ၣ် အဝဲသ့ၣ်န့ၣ် ပျးထီၣ်ဖုကျိၣ်ခံန့ၣ်နီၤ, ပျးထီၣ်ဖုကျိၣ်ခံဒီး အဝဲသ့ၣ်န့ၣ် လဲၤလူၤပျးဝဲဒၣ်ထိးမံၤတဒုန့ၣ် ခီလီၢ်န့ၣ်နီၤ ပှ့ၢ်သွံၣ်လီၤပှီၤယုာ်လၢကျဲန့ၣ်နီၤ, မ့မ့ၢ်လၢအ့ၣ်အ့ၣ်န့ၣ်န့ၣ် ပှၢ်ပှၤထိးမံၤတဒုန့ၣ် တဲဖိညါဖးလီၤအါအီယဲနီၤ, ပှၤခးဘၣ်မဟါန့ၣ်နီၤ က့ၤစံၣ်တၢ်လီၢ်ဖဲလဲၣ်သ့ၣ်ညါဘၣ် က့ၤစံၣ်တဖးယံာ်ကံနီၤ, ပှၤလဲၤလူၤပျးဝဲသ့ၣ်လီၤကၠီၤလီၢ်နီၤ လဲၤလူၤလဲၤလူၤလဲၤလူၤန့ၣ် ထီၣ်တၢ်လူၢ်တလူၢ်ဘျဲၣ်ညါ ယတဲဖိညါနီၤ, အိၣ်က့ၤစံၣ်မးဖးယံာ်ကံဒီး လီၤကမၢကမၣ်ယဲနီၤ မ့ၢ်အ့ၣ်အ့ၣ်အီၤဒီး ပှၢ်ဃုပျးဝဲဆိၣ်ပျးဝဲလီၤတိၢ် ဆိၣ်ပျးထိးတဒုမးနီၤနီၤ တဲဖိညါန့ၣ် ဘၣ်လူၤမနၤလီၤဘှံးလီၤတီၤတဲပျးဝဲယဲန့ၣ်, လဲၤဆိၣ်ထီၣ်ကတၢၢ်ကျဲ ဘျီန့ၣ် အဝဲသ့ၣ်သ့ၣ်န့ၣ် တတဲနီတမံၤလၢၤဘၣ်, တဲနာ်က့သ့ၣ်တမ့ၢ်ကနၣ်လၢၤဘၣ် အဃိဒီး ပိၢ်တဲဒၣ် ကၠိၣ်ဆိဘူၣ်ဒီးကၠိၣ်ကဆါလီၤနီၤနီၤ နတၢ်ဘူၣ်ဒီးနကစၢ်လီၤဝဲ, ဘၣ်ခံပူၤခံပူၤတူၢ်ဝံၤလီၤ, တဘျီန့ၣ် အဝဲသ့ၣ် လဲၤထီၣ်တၢ်လူၢ်လီၤတၢ်လူၢ်လၢဖးဒိၣ်ဖျၢၣ်န့ၣ် ကပၤန့ၣ်, ထိးမံၤတဒုန့ၣ် အိၣ်ဝဲန့ၣ် စုတဒ့နီၤ သံဝဲဖဲန့ၣ်နီၤ, တဘျီဒီး ပှၢ်နီၤ ဖုတဲအီၤ ဖုလံၤလၢန့ၣ်ထံန့ၣ် ထိးမံၤတဒုန့ၣ် ကၢလီၤသးလၢန့ၣ် ရ့းလီၤသံလံဒီးတၢ်တဲအီၤ စိၣ်တ့ၢ်ဒီးတၢ်တဲအီၤ တပျံၤဘၣ်တဒုနီၤ, ပှၢ်မ့ၢ်အ့ၣ်အီၤဒီး ဖုန့ၣ်တဲကတၢၢ်လီၤဒီး လီၤတိၢ်ဒၣ် အဲၣ်ဒိးတဲမးနီၤ, ထိးပျုၢ်တဒုတဲဝဲဒၣ်, သးနပှၤခးနၤဘၢဘၢ နဟဲသံမးလၢဘၢဘၢ နမၤလၢတၢ်ဆၢကတီၢ်လီၤဘှံးလီၤတီၤ သးကလဲၤခးပာ်အုးနၤလၢမုာ်သးတထံၣ်ဒီးတၢ်တဲအီၤ, တဲကတၢၢ်ဒီးဝဲလဲၤန့ၣ် ဒီးလၢဖုတဲအီၤ ဖုလံၤလဲၤတဂ့ၤ, အ့ ဖုလံၤလဲၤတဂ့ၤ မၤက့န့ၣ်တဂ့ၤ, တဘၣ်ဘၣ်တၢ်တဲအီၤ, ပှၤတဲတကနၣ်, တဘျီန့ၣ်ဝဲလဲၤလီၤလဲၤအဘိဝဲထိးမံၤတဒုန့ၣ် ခီၣ်ထံးလီၤဒီး အဝဲတယါထီၣ်ခီ အိၣ်လၢကထူတံၢ်လီၤ ထိးဒုကခးပၢၤလၢ ကခးပၢၤမုာ်သးဝဲယဲမးဖိစၢ်န့ၣ်, တယါထီၣ်ခီလံဒီး, ဖဲတယါထီၣ်ခီဖၢမုၢ်ခါန့ၣ် ထိးမံၤတဒုန့ၣ်န့ၣ်, အဝဲဂဲၤထၢၣ်မၤရီၤနီၤ, ဂဲၤထၢၣ်မၤလီၤဃာ်မးလၢပှၤခးလၢကျိ တဆူတဆါပၢ်ဖိစၢ်န့ၣ်မး လီၤဃာ်ထိးမံၤဒုလီၤဂဲၤထၢၣ်အဖိစၢ်န့ၣ်နီၤ, ဘၣ်ဆၣ်သနာ်က့န့ၣ် အပိၢ်န့ၣ် တဒ်သိးထိးမံၤယိယိဘၣ်, အမဲာ်သၣ်ချ့ပူၤန့ၣ် အိၣ်မးဂီၤကၠီလီၤ တဘျီနီၤဒီး ထိးမံၤ အဝဲမ့ၢ်အ့ၣ်အီၤန့ၣ် မၤတၢ်တဘၣ်နီတကၠူၣ်လီၤ ထိးမံၤဖးဒိၣ်ဒုန့ၣ် ဂဲၤထၢၣ်လီၤဒီး ဝဲပျံၤတၢ်ဒီး စံၣ်ဒီးစံၣ်တသ့နၤ တဘျီလၢမ့မ့ၢ်လၢဖုဒီး အဝဲဒၣ်သုးသ့ၣ်ခဲန့ၣ် ကွၢ်တၢ်မးကိာ်ပူၤအီၤ မ့ၢ်ပကတဲတ့ၢ်မးဒီး ဖဲကၠီၣ်ထံးသးခါအံၤ တနီၣ်မၤတၢ်တၢ်နီတမံၤယဲမးနၤ တဘျီန့ၣ် ထိးမံၤတဒုန့ၣ် ခွဲးဝဲသ့ၣ်ထၢၣ် အ့ၣ်အ့ၣ်ဟၢဖၢဒ် ကိးပသူဝဲန့ၣ် အပှ့ၤလီၤလး ကဖုလီၤလးန့ၣ် တသံတဝၢ်ဘၣ်နၤ သုးသ့ၣ်ကိၢ်ကိၢ်လၢၤလၢၤယဲန့ၣ် ပှ့ၤလီၤလးမ့ၢ်တဘျီဒီး အဝဲထံးလီၤခီၣ်လ့မိၢ်ထူနၤ ထံးလီၤခီၣ်မိၢ်တရံးလီၤတဝၢ်န့ၣ် တဘျီန့ၣ် ထိးမံၤတဒုန့ၣ် ခွဲးထီၣ်ဖဲ အကိးတန့သၣ်လၢခါကဒီလးန့ၣ်နီၤ ဖဲတၢ်ဘၢၣ်စၢၤန့ၣ် တၢ်ခွဲးထီၣ်ဒ်ခါပိာ်က့ အကိးတန့သၣ်ဖျိးလီၤဒီး အဝဲလီၤဃ့ပူၣ်မးကၢက့ ကိးပသူတချုးလီၤ တဘျီန့ၣ်လီၤဃ့ပူၣ်လီၤဒီး အသွံၣ်လီၤယွၤတၢ်ဒူၣ်တၢ်ထၢလီၤဒီး အဝဲခးမ့ၢ်တ့ထဲးထဲးထဲးခံထံၣ်လီၤဒီး အဝဲသ့ၣ်ညါယဲလီၤနီၤ အ့ၣ်အ့ၣ်နီၤ ပတုၤလၢအ့ၣ်အ့ၣ်အသံလီၤနီၤ ထိးမံၤတဒုနီၤန့ၣ် အဝဲက့ၤရ့းလီၤဖဲအလီၢ်န့ၣ်လီၤ. က့ၤရ့းလီၤဖဲလီၢ်ဒ်သိးဒီး တၢ်တကဲထီၣ်သးနီတမံၤဘၣ်. ဘၣ်ဆၣ်သနာ်က့ဒီး အဝဲသ့ၣ်သ့ၣ်န့ၣ် တၢ်ကဲထီၣ်သးဖဲမဲာ်ညါဒီးထံၣ်ဝဲပှဲၤမဲာ်လီၤနီၤနီၤ. ဘၣ်ဆၣ်သနာ်က့န့ၣ် လၢဖိသၣ်ခံဂၤန့ၣ်နီၤ မ့မ့ၢ်လၢဝဲဒၣ်ဖိဒံၣ်ဒီး ဘူးဂီၤန့ၣ်နီၤ ကွၢ်န့ၣ်ဝဲပျံၤ ယပျံၤလံ ယပျံၤဒီး မၤသးတဂ့ၤတဝဲ တဘျီန့ၣ် မၤစၢၤက့ မၤစၢၤဝဲ က့ၤစံၣ်တမှံဝဲနီၤ က့ၤစံၣ်တမှံလၢတဝီန့ၣ် ပကတဲတ့ၢ်မးနီၤ က့ၤပၠးလၢကျဲနီၤ က့ၤကိးပသူဘၣ် က့ၤဃ့ဘၣ်တၢ်မၤစၢၤ မၤစၢၤက့ က့ၤကိးပသူမးကတၢၢ်တၢၢ်ကျဲနီၤ. ပှၤမ့ၢ်လၢဖုကျိၣ်အီၤဒီး ဆၢထၢၣ်ကွၢ်မးကိာ်ပူၤအီၤ ကၠီၣ်ထံမးသး တဘျီနီၣ်ထံလီၤက့ၤသးလီၤဒီး ဖုကျိၣ်တမ့ၢ်လၢပျံၤတပျံၤဒံးဘၣ်နီၤ တမ့ၢ်လၢပျံၤတၢ်ဘၣ်. ဘၣ်ဆၣ်သနာ်က့ အဝဲဖဲကၠီၣ်ထံသးခါဒီး တယၤဒီးတၢ်ဘၣ်ယံၤဘၣ်နီၤ တဘျီထံၣ်အဖိသၣ်ခံဂၤန့ၣ် က့ၤစံၣ်လီၤဒီး ဖုန့ၣ်ကၠီၣ်ထံလိာ်သးန့ၣ် တဲဝဲဒၣ်ဒီး ဖိသၣ်သ့ၣ်တဖၣ်လၢကမၤကမၣ်မနုၤဒုး ဒိၣ်ဒိၣ်မုၢ်မုၢ်လဲၣ်နၤ ပတုၤလၢပှၢ်ကစၢ်ဘၣ်သူၣ်ဒိၣ်သးဖျိးမးတဘၢဘၢအံၤပှၤ တဘျီနီၤဒီး ပကတဲမၤယလဲၣ် ဖုကျိၣ်န့ၣ် ဃ့ကညးက့ၤထံကစၢ်ကီၢ်ကစၢ်မး ဒ်သိးလၢဖိသၣ်ဒီးညါဘီၣ်လၢတၢ်ဆိကမိၣ်တထီၣ်ဘးဘၣ် ဃ့ကညးလၢသ့သ့ဘၣ်ဘၣ်န့ၣ်နီၤ. တဘျီလဲၤလီၤဖဲ အ့ၣ်အ့ၣ်အကၠိၣ်ကပၤန့ၣ် ကွၢ်လီၤအ့ၣ်အ့ၣ်ကၠိၣ်န့ၣ် ပှ့ၤလီၤလးကဖုလၢဟုဖၢလီၤလဲၤ ကိးတန့သၣ်ပိာ်မနၤပိာ်နၤ ကွၢ်ဒီးသးကညီၤယဲ ဘၣ်ဆၣ်သ့ၣ်မၤတဘၣ်ဘၣ် အတၢ်ဝံလီၤကစၢ်လီၤမးနီၤ ပှၤသိၣ်ပှၤသီမးတဘၢဘၢလံ. တဘျီန့ၣ် ဖုန့ၣ်တဟဲက့ၤယီၤထိးမံၤတဒုညါဘၣ် ပကတဲဒ်မးသးပှၢ်ဒိၣ်တလၢလၢဟဲက့ၤယီၤထိးမံၤတန့ၢ်ညါဘၣ်. တမံၤတမံၤန့ၣ် ကဘၣ်က့ၤလီၤလၢတဝီပူၤ ကဘၣ်က့ၤတဲကျၢၤဝဲတဝီဖိလၢဘၣ်က့ၤယီၤဝဲဝဲကၠိၣ်န့ၣ်နီၤ. မ့မ့ၢ်လၢအဝဲခံဂၤန့ၣ် ဟဲက့ၤလီၤဆိလၢတဝီပူၤနီၤ. မ့မ့ၢ်ဝဲဒၣ် ဘူးဂီၤဒီးဖိဒံၣ်နီၤ ဟဲက့ၤလီၤဆိလၢတဝီပူၤ ဟဲက့ၤလီၤတုၤလၢတဝီပူၤ ပှၤတဲအီၤဒီး ဖိဒိၣ်ခွါ မတၤဒုးကဲသးလဲၣ် နသုဟဲက့ၤစံၣ်ကိးပသူမးတဘၢဘၢန့ၣ် ပှၢ်ပှၤသံကွၢ်ဝဲတဲလီၤန့ၣ်နီၤ အဝဲတကျၢၤလၢၤဘၣ် တဲဘိစၢ်န့ၣ် ဒ်သိးတခိၣ်နူာ်တမၤတၢ်ဘၣ် အဲၣ်ဒိးပကတဲတ့ၢ်မးလၢအဝဲပျုၤလိာ်ညီမးယဲန့ၣ်ထံၣ်ဧါ. အဃိန့ၣ်လၢသကိးဒီး အဃိန့ၣ်ဘၣ်ပျုၢ်ဝဲလီၤနီၤနီၤ အဃိန့ၣ်ပှၤတဲနီၤလၢတကျၢၤလၢၤ စုစ့ၣ်စုထွဲတကျၢၤလၢၤ ဟးကိးပသူဟးပျံၤယဲန့ၣ်လီၤနီၤနီၤ. တဘျီပတုၤလၢဖုကျိၣ်န့ၣ် ဟဲက့ၤလီၤတုၤဝဲဖဲ တဝီပူၤလီၤ တဲပျးဝဲဒူဖိတဝီဖိန့ၣ်နီၤ မ့မ့ၢ်လၢအ့ၣ်အ့ၣ်အမိၢ်ပၢ်တဟီဝဲန့ၣ် ဟီဒ်မၤဘၣ်နီၤ ဖုဂၤန့ၣ်စ့ပျးတၢ်ဂ့ၢ်တၢ်ကျိၤကဲထီၣ်သးန့ၣ်နီၤ. တဆီဆီလီၤမၤဘၣ်ဒူဖိတဝီဖိသ့ၣ်န့ၣ် ပာ်ဖှိၣ်သးအိၣ်ဂၤ 20 ဘျဲၣ်ညါနီၤ ဘျီလဲၤထီၣ်ဝဲန့ၣ် လဲၤလဲၤလဲၤတုၤဝဲဖဲအ့ၣ်အ့ၣ်န့ၣ်သံလီၤန့ၣ် ဝဲဟဲက့ၤယီၤဝဲဒၣ် ပှၤကျီန့ၢ်သ့ၣ်ကျီန့ၢ်ဝၣ်လီၤ ဝဲပနုာ်လၢ ထၢကိကျီဝဲလၢယၣ်ပူၤန့ၣ်မးနီၤ ဘျီဒုးဝဲဟဲက့ၤယီၤ ဘျီဝဲတဝီဖိတနီၤနီၤ ဟဲက့ၤယီၤလၢထိးမံၤတဒုန့ၣ် တဘျီန့ၣ် အဝဲသ့ၣ်န့ၣ် ဟဲက့ၤ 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 ဟဲက့ၤတုၤဝဲဖဲ တဝီပူၤလီၤဒုး မ့မ့ၢ်လၢဖုကျိၣ်န့ၣ် ထိးမံၤတဒုန့ၣ် ဝဲတအီၣ်တအီလၢၤဘၣ်မးနီၤ. ဝဲမၢလၢ ပှၤဖိသၣ်တဂၤန့ၣ် အမိၢ်သံတဂၤန့ၣ်ဒ်န့ၣ် ပကတဲဒ် ဒီးမၤဘူၣ်အံၤမးနီၤ တဲဖိစၢ်န့ၣ် ထိးမံၤတဒုန့ၣ် အကၠိၣ်န့ၣ် ပှၤမၤဘူၣ်ထီၣ်က့ၤဝဲဒၣ် အ့ၣ်အ့ၣ်အကၠိၣ်အံၤလီၤနီၤ တဲဖိစၢ်န့ၣ်နီၤ. ပှၤမၤဘူၣ်မၤဘါဝံၤလီၤန့ၣ်နီၤ တၢ်လၢဖုစးထီၣ်ဖဲမုၢ်တနံၤဒီးခါဆူညါန့ၣ်နီၤ တၢ်လၢဖုကျိၣ်တဂၤန့ၣ်နီၤ အစးတဖီၣ်ကျိနီတဘျီဘၣ် တလဲၤဃုခးတၢ်လၢပှၢ်ပူၤနီတဘျီယံၤဘၣ်နီၤ. ပှၤမ့ၢ်ငါအီၤသ့ၣ်မ့ၢ်ဂ့ၤ ပှၤမ့ၢ်ဟဲကွဲအီၤသ့ၣ်မ့ၢ်ဂ့ၤ အဘီၣ်ဂ့ၤ အညီဂ့ၤ အနးဂ့ၤ အဖှံန့ၣ် တလဲၤဝဲနီတဘျီလၢၤဘၣ်. ဘၣ်မနုၤဃိလဲၣ် အဆိကမိၣ်သးလၢတၢ်ကမၣ်အိၣ်အံၤလီၤ. အဃိန့ၣ် ဖဲဖိသၣ်ဟဲကွဲအီၤအခါန့ၣ် အမ့ၢ်တလဲၤကွဲဃုာ်ဝဲလၢ အ့ၣ်အ့ၣ်ဘၣ်န့ၣ်သ့ၣ်ဝံၤလီၤမးနီၤ. အဃိန့ၣ် အဝဲထံၣ်လီၤကစၢ်တၢ်ကမၣ်ယံၤနီၤ. အဃိန့ၣ်ဒီး တလဲၤဃုခးနီတဘျီလၢၤဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ. ဘၣ်ဃးလၢတၢ်တဲဖိတဖျၢၣ်ဒုးကတၢၢ်ဝဲဒၣ်ဖဲအံၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ဆိကမိၣ်ထံထံနီၤ ဒီပုၢ်ဒီဝဲၢ်နီၤ မ့ၢ်ဃုသုဆိ သုကနၣ်မ့ၢ်ကတၢၢ် သု comment မ့ၢ်တၢ်ဖျါန့ၣ်နီၤ တၢ်တဲဖိတဖျၢၣ်ဟ့ၣ်သုတၢ်ဒိတၢ်တဲာ်ယဲလဲၣ်နီၤ. အဃိန့ၣ် မ့ၢ်ဘၣ်လၢယဂီၢ်ဒီး ပကတဲတ့ၢ်မးနီၤ တၢ်တဲဖိဟ့ၣ်ပှၤတၢ်ဒိတၢ်တဲာ်တဘျုးမံၤညါ တၢ်တထံၣ်မးနီၤနီၤ. အဃိန့ၣ် တၢ်လၢပှၤသူၣ်က့သးပှၢ်မ့ၢ်တဲတၢ်မ့ၢ်သ့ၣ်မ့ၢ်ဂ့ၤ နကဘၣ်ကနၣ်မးနီၤ. တၢ်မ့ၢ်ဘၣ်မနုၤဃိလဲၣ် ပှၤသူၣ်က့သးပှၢ်ဒီး ဒိၣ်ထီၣ်လၢပမဲာ်ညါ အီၣ်ဘၣ်မ့ၤကိၢ်ဘီလၢပမဲာ်ညါ. အဃိန့ၣ် သုသ့ၣ်တၢ်လဲၤခီဖျိအါဒီး တဲဝဲဒီးကြၢးလၢပဘၣ်ကနၣ် မ့ၢ်တဘၣ်ဘၣ်သ့ၣ်မတၤဒီး တဘၣ်လၢပာ်သးပူၤဘၣ်နီၤ တၢ်က့ၤသ့ၣ်သ့လီၤ ဟံးလၢဖဲအဘၣ်အဘၣ်န့ၣ်နီၤ. အဃိန့ၣ် သူၣ်က့သးပှၢ်တဲန့ၣ်ဒီး တဘၣ်လၢယိၤတခီနၢ်ဘၣ်နီၤ. အဃိန့ၣ် သုမ့ၢ်ယိၤတခီနၢ်ဒီး ကလဲၤလၢတၢ်ကလီကလီပူၤလီၤ. အဃိန့ၣ် ခံထံၣ်တထံၣ် ဘၣ်ဃးလၢပိာ်သမူသကိးတကပၤ တၢ်လၢပိာ်သမူသကိးဒီး ပကဘၣ်ပိာ်ကွၢ်ပိာ်ကွၢ်ယံၤနီၤ ပမ့ၢ်မၤဒ်သိးအ့ၣ်အ့ၣ်တဂၤဒီး ပကတုၤလၢတၢ်ဟးဂီၤယံၤလီၤ. အဃိန့ၣ်ဒ်ပတဲယဲဒီး ပနၢ်ပၢၢ်လီၤနီၤ. အဃိန့ၣ် ပတဘၣ်လိၣ်တဲအါအါဂီၢ်ဂီၢ်ဘၣ်. အဃိန့ၣ်ဒီး တၢ်လၢတဲဖိတဖျၢၣ်ဟ့ၣ်ပှၤတၢ်ဒိတၢ်တဲာ်ဒီဒူၣ်ညါ ဒ်သိးသူၣ်က့သးပှၢ်တဲဝဲ အီၣ်အူသူၣ်ကတိၤစိကမိၣ်နီၤနီၤ ခိၣ်ထံဘီၣ်သးနါပှၢ်ပူၤဒ်မ့ၢ်တၢ်ဝဲအံၤလီၤ. အဃိန့ၣ်ဒုး ပတမၤယံာ်မၤနီၢ်သးလၢၤဘၣ်, ပတၢ်ဆၢကတီၢ်ဒုးလၢာ်လံနီၤ ဒီပုၢ်ဒီဝဲၢ်နီၤ ပကမၤကတၢၢ်ဘၣ်က့ၤပှဲၤအံၤလီၤ. အဃိန့ၣ် မ့ၢ်မၤန့ၢ်အီၤကဲ ပူဒုၣ်ပူဒါ မ်ယွၤဆိၣ်ဂ့ၤသုကိးဂၤဒဲးလီၤ. တၢ်ဘျုးလီၤ.